တနံၤညါဒ်လါနီၢ်လီၤ 8 သီနၤ, လၢမ့ၢ်ဝဲဒၣ်မုၢ်ပျဲၢ်နံၤ, ဒီးမ့မ့ၢ်လၢကီၤလၤဝါဒ်န့ၣ် တနံၤညါကဲဝဲဒၣ်လါနိၣ်ဝ့ဘၢၣ် 11 သီ 2025 မ့ၢ်နီၤ. အဃိန့ၣ် တနံၤညါကတဲပၠးသုတၢ်ဂ့ၢ်တဘျုးခါနၤ, တၢ်ဂ့ၢ်ဒ်အိၣ်ဒီဒူၣ်နၤ. တၢ်တခါန့ၣ် အဲၣ်ဒိးတဲပၠးသုလၢဘၣ်ဃးလၢအမဲရကၤ ပဒိၣ်ဘၣ်ဃးလၢကျိၣ်စ့တခီပၤန့ၣ် အဝဲထုးထီၣ်ဝဲဒၣ်လံာ်, ထုးထီၣ်ဝဲလံာ်လၢ ပတဲလၢလံာ်ဖီၣ်ဃံး, လံာ်ဖီၣ်ဃံးဝဲဒၣ် ပှၤလၢ လံၣ်အီၣ်လီအီၣ်ဆၣ် လၢ မ့ၢ်လၢကလံၤကျါ, လၢကလံၤကျါ မ့ၢ်တဲမးလၢကလံၤကျါ ပှၤကိးလၢ scammer သ့ၣ်တဖၣ်န့ၣ်ဒီး လၢတၢ်ဖီၣ်ဃံးခဲလၢာ်ကျါန့ၣ် တၢ်ဖီၣ်ဃံးကျါန့ၣ် တနံၤညါပာ်ဝဲဒၣ်ဒီး DKBA အခိၣ်အနၢ်, ဒီးသုမ့ၢ်ထံၣ်ဖဲဒုး DK ခိၣ်အနၢ်သၢဂၤ လၢမ့ၢ်ဝဲဒၣ်ပဖုစတံ အဝဲဒၣ်ဖုစါအီၤဒီးပဖု စ့ဝ့မ့ၢ်နီၤ. ဒီးနမ့ၢ်ကွၢ်လၢအကွဲးဝဲလၢခီဒုန့ၣ် ကွဲးဝဲခီဒုန့ၣ် အိၣ်က့လီၤကွဲးဝဲခီန့ၣ် တဖဲမ့ၢ်နီၤ. အဃိန့ၣ်ဒီး အဝဲန့ၣ် တၢ်လၢယအဲၣ်ဒိးတဲတနံၤညါခီန့ၣ် တမ့ၢ်လၢယအဲၣ်ဒိးတဲဆါဝဲဒၣ် DKBA တမ့ၢ်ဘၣ်. ဒီးအဝဲဒၣ်လၢ BGF တပၤနာ်က့န့ၣ် အိၣ်က့လီၤ. BGF တပၤန့ၣ် ကွဲးလီၤဖဲဖဲန့ၣ် ပာ်ဒီး ပ သုးခိၣ်ဆံၣ်သူးပာ်ဖဲန့ၣ်ဒီး အဝဲဒၣ်အဖိခွါ စီၤထူအဲၣ်မူပာ် ဒီးစီၤဆံၣ်ဆံၣ်ပာ်မ့ၢ်နီၤ. ဒီးပာ် ပတဲမ့ၢ်အါတက့ၢ်ပာ်ဒီးအခိၣ်အနၢ်လၢဖီလာ်လၢအပူၤကွံာ်န့ၣ် တဲတဘျီလံ. နာ်က့န့ၣ်ဒုးဒီး ပှၤတနီၤနီၤဒုး သးခုဝဲဒိၣ်မးလၢ ပှၤထုးထီၣ်ယါဒ်ဒ့ကလုာ်ဂီၢ်မ့ၢ်နီၤ. နာ်က့န့ၣ် တၢ်တခါလၢတနံၤညါအဲၣ်ဒိးတဲန့ၣ် တၢ်လၢပှၤကညီဖိအံၤန့ၣ် ယတဲထီဘိလီၤ ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် သုကဘၣ်မၤလိလံာ်ဆူၣ်ဆူၣ်, ထီၣ်ကၠိသုမ့ၢ်အဲၣ်ဒိးလၢပှၤကညီတၢ်အိၣ်သးဂ့ၤန့ၣ် ထီၣ်ကၠိဒီးမၤလံာ်ဟံးလၢထံရူၢ်ကီၢ်သဲးနၤ. အဃိန့ၣ် ယတဲထီဘိလံ ပအိၣ်လၢအမဲရကၤအံၤန့ၣ် တၢ်ကရၢကရိပှဲၤခါလဲၣ် နကွၢ်လီၤအိၣ်ထဲပယီၤလဲၣ်လဲၣ်လီၤ. မ့ၢ်လဲၣ် ဒီးတၢ်ကရၢကရိတနီၤနီၤန့ၣ် ပှၤကညီဖိန့ၣ် လဲၤဆီၣ်ထွဲဝဲဒၣ်ပှၤကညီဖိလဲၤမၤလၢ ပယီၤတၢ်ကရၢကရိကျါန့ၣ် အိၣ်က့လီၤ. ဒီးလၢ DC န့ၣ် ပယီၤ lobby ထံအိၣ်လီၤ DC န့ၣ်. ဒီးတၢ်လၢပယီၤအဲၣ်ဒိးမၤသ့ၣ်တဖၣ်န့ၣ် တဘျီဃီန့ၣ် lobby ထံန့ၣ် ခဲဝဲဒၣ်လၢ ပယီၤသုးတခီပၤ တဘျီဃီန့ၣ် lobby ထံန့ၣ် ခဲဝဲဒၣ်လၢပယီၤ ပှၤလၢအဝဲအထီဒါပယီၤသုးသ့ၣ်တဖၣ်န့ၣ်ခီပၤ. နာ်က့န့ၣ် ပဘၣ်နၢ်ပၢၢ်လၢပှၤခံဒူၣ်လၢာ်န့ၣ် အကဲဝဲဒၣ် မ့မ့ၢ်သၣ်မံယီၤန့ၣ် သၣ်မံယီၤခဲလၢာ်လီၤမး. အဝဲဒၣ်တလီၤဆီဘၣ် သၣ်မံယီၤဒ်သိးသိးလီၤ. အဃိန့ၣ်ဒီး နာ်က့န့ၣ် ပထံၣ်လၢပှၤမ့ၢ် sanction န့ၣ် ပှၤ sanction န့ၣ် အါတက့ၢ်လၢပှၤမ့ၢ် USA ပဒိၣ်န့ၣ် မ့ၢ်ထုးထီၣ်လံာ်လဲၢ်န့ၣ် အါတက့ၢ်လၢအဝဲဆီၣ်သနံးလၢပှၤကညီထီဘိလီၤ. ဘၣ်မနုၤဘၣ်ဆီၣ်သနံးလဲၣ်န့ၣ် ပမ့ၢ်ကွၢ်ကဒါလၢခဲခဲန့ၣ် ပှၤမၤတၢ်ဒ်တကလုာ်အံၤန့ၣ် ပှၤလၢအအိၣ်လၢ DC မၤသ့ၣ်တဖၣ် အါတက့ၢ်ပယီၤလီၤ. အဃိန့ၣ်ဒီး မ့ၢ်လဲၣ် ပှၤကညီဖိန့ၣ် သ့ၣ်ညါဝဲလၢအမ့ၢ်ကဲဒိၣ်ကဲထီ မ့ၢ်န့ၢ်ကျိၣ်န့ၢ်စ့န့ၣ် အဝံၣ်ဆၢထၢၣ်သးကန့ၢ် အတၢ်သ့ၣ်တဖၣ်န့ၣ် ပာ်ယဲၢ်တထံၣ် အဝဲန့ၣ် အဝဲလၢတၢ်ဂ့ၢ်တခါန့ၣ် ပာ်အဃိန့ၣ်ဒီး အဃိန့ၣ်ဒီး ပှၤတနီၤနီၤဒုး ပှၢ်ပှၤထုးထီၣ်လံာ်ထုးထီၣ်လဲၢ်ယၤဒုး ပှၢ်သးခုဝဲဒၣ်ပှၤသ့ၣ်တဖၣ်န့ၣ် မၤန့ၢ်ဒုၣ်ဒါတၢ်မၤဒ်န့ၣ် တဲဝဲကလုာ်ကလုာ်လီၤ. အဃိဒုး ယဲဒုးယတတဲဘၣ် မ့ၢ်လဲၣ် တၢ်လၢပှၤကညီတၢ်အိၣ်သးန့ၣ် ဖးဃံးညါဒၣ်လၢယတဲန့ၣ် ပှၤကညီဒီး DKBA PC BGF သ့ၣ်တဖၣ်န့ၣ် လဲၤဆူညါအိၣ်န့ၣ်ဘံၣ်ဒီး ဟဲက့ၤဆူလီၢ်ခံအိၣ်သူမှဲကျိလီၤ ပှၤသ့ၣ်တဖၣ်န့ၣ်. အဃိန့ၣ်ဒီး အတၢ်န့ၣ်အိၣ်ဒၣ်မူတသံခံခါယံလီၤမး. ခီမီန့ၣ် နမ့ၢ်ခးပယီၤဒီးနသံလီၤ. အတၢ်န့ၣ်အအိၣ်သးန့ၣ် နစံၣ်အီၤဒီးနလီၢ်တအိၣ်လၢၤဘၣ်. အခီမီန့ၣ် တၢ်အိၣ်သးန့ၣ်လဲၤယၤအဃိန့ၣ် ပှၤကညီန့ၣ် ပကြၢးနၢ်ပၢၢ်လိာ်သး ဆိကမိၣ် လၢပကဘၣ်တဲဆါလိာ်သး လၢပကဘၣ်နဲၣ်စုနဲၣ်ခီၣ်လိာ်သးန့ၣ် ပတကြၢးမၤဝဲဒၣ်သ့ၣ်တဖၣ် မ့ၢ်လဲၣ် ပှၤကညီဖိန့ၣ် ပတဲလဲၣ် အတၢ်အိၣ်သးန့ၣ် ဖးဃံးညါ အါဂၤတမံၤဟီဒုးန့ၣ် ဘၣ်ဃးလၢတၢ်လံၣ်အီၣ်လီအီၣ်ဝဲအံၤန့ၣ် အဝဲန့ၣ် အဒုးသ့ၣ်နီၣ်ယၤတဘျီခါန့ၣ် တဘျီခါန့ၣ် အဝဲဒၣ်လၢ တၢ်ဒုးဝဲဒၣ်လၢတရူးဒီး ကီၤလၤဝါ လဲၤဒုးဝဲဒၣ်တရူးဆၢကတီၢ်န့ၣ် တၢ်လၢတရူးန့ၣ် ပှၤနီၣ်ဂံၢ်နီၣ်ဒွးအါမး တရူးန့ၣ် ဒီးအကဒဲကဒဲန့ၣ် ဒုးလိာ်သး ဒုးလိာ်သးလၢအပူၤကွံာ်မး စီၤပၤတကိးစီၤပၤန့ၣ်မးလီၤ. နာ်က့န့ၣ် ကီၤလၤဝါန့ၣ် လဲၤကွၢ်လီၤဝဲတရူးတဒူၣ်အံၤဒုး အကီၢ်ဒီးလဲၢ် အပှၤနီၣ်ဂံၢ်ဒီးအါ မ့ၢ်ဧါနီၤ. အဃိန့ၣ် တၢ်လၢတရူးန့ၣ် တၢ်လၢတရူးန့ၣ် အတကးသိး Red India လၢပှၤ အဝဲဒၣ်ကီၤလၤဝါ ဟဲဒုးဝဲဒၣ် Red India ဆၢကတီၢ်ဘၣ်. တရူးန့ၣ် ကဲပှၤတကလုာ်လၢလဲၤထီၣ်လဲၤထီ, ပှၤတကလုာ်လၢအိၣ်ဒီးအတၢ်သ့တၢ်ဘၣ် အတၢ်သ့ၣ်ညါနၢ်ပၢၢ်, ကဲပှၤတကလုာ်လၢ ပတဲလဲၣ်, တဲမးလၢကီၤလၤဝါန့ၣ် ဟဲနုာ်လီၤခးဝဲဒၣ် အဝဲဒၣ် Red India ဆၢကတီၢ်ခါဒုန့ၣ် Red India န့ၣ် အတလဲၤထီၣ်ဒီးတရူးဘၣ်. အဝဲန့ၣ် ဒီးယတဲလၢညါတဘျီလံ ကီၤလၤဝါန့ၣ် ဟဲလီၤနုာ်လီၤဒုးဝဲဒၣ်ပှၤ Red India န့ၣ် တမ့ၢ်လၢ Red India ထဲလၢ ပတဲလၢ America South America ခဲလၢာ်န့ၣ် တၢ်တထံၣ်န့ၣ် ခီဖျိတၢ်စုကဝဲၤအဂ့ၢ်, ခံထံၣ်တထံၣ်န့ၣ် ဆဲးသဲဖးလၢတၢ်ဘူၣ်တၢ်ဘါ, အဃိန့ၣ် တၢ်ဘူၣ်တၢ်ဘါန့ၣ် ဒုးကဲထီၣ်ဝဲလၢတၢ်စုကဝဲၤ ဒီးလၢခံန့ၣ် Red India န့ၣ် ဘၣ်ဃးလၢ South America North America န့ၣ် Red India ခဲလၢာ်န့ၣ် ဘၣ်အိၣ်ဝဲဒၣ်လၢ ပှၤမုၢ်နုာ်ဖိ ပတဲလၢ Spain ဒီး အဝဲဒၣ်ပှၤ British သ့ၣ်တဖၣ်န့ၣ် အစုပူၤလီၤ. ဒီးပမ့ၢ်ကွၢ်လၢ South America လၢတပၤန့ၣ် ခဲကကွၢ်လၢ South America န့ၣ် ကီၢ်တစှၤဘ့ၣ်ဘၣ်န့ၣ် အါတက့ၢ်အိၣ်ဝဲဒၣ်လၢ ဘၣ်ဝဲဒၣ်လၢ Spain ဖီလာ်လီၤ. ဒီးပှၤသ့ၣ်တဖၣ်န့ၣ် အါတက့ၢ်န့ၣ် ကဲကဒီးဝဲဒၣ် Roman Catholic ခဲခဲန့ၣ်. ဒီးမ့မ့ၢ်ကွၢ်ကဒါလၢမုၢ်ထီၣ်တပၤဟီဒ်န့ၣ် ကွၢ်လၢ North America ဟီဒ်န့ၣ် အါတက့ၢ်န့ၣ်အိၣ်ဒၣ်လၢ British အဖီလာ်, ဒီးပှၤသ့ၣ်တဖၣ်န့ၣ် လၢအပူၤကွံာ်န့ၣ် အါတက့ၢ်န့ၣ် ကဲဝဲဒၣ်လၢ အတမ့ၢ်ဝဲဒၣ် Roman Catholic ဘၣ်. မ့ၢ်တဲဒၣ်ကတိၤလၢလၢာ်န့ၣ် တကဲပှၤ Roman Catholic အဖိဘၣ်. အဃိန့ၣ် Roman Catholic ဒီး တမ့ၢ် Roman Catholic ဘၣ်န့ၣ် အတၢ်လီၤဆီဒ်လဲၣ်န့ၣ် ယတဲလၢအပူၤကွံာ်ဝံၤလံ ဘၣ်ဃးလၢ Roman Catholic တၢ်လီၤဘှီအဂ့ၢ်ကျိၤန့ၣ် ပာ်ဝဲန့ၣ်မ့ၢ်နီၤ. အဃိန့ၣ်ဒီး က့ၤကဒါက့ၤလၢတရူးန့ၣ် တရူးဝဲန့ၣ် ကီၤလၤဝါဒ်လဲၣ်ကွၢ်ဒီးပှၤဒူၣ်ဒီးပှၤတစှၤဘၣ်, ပှၤဒူၣ်ဒီးပှၤဃူယဲၢ်, ခီမတၢ်စုကဝဲၤဒီး အတၢ်စုကဝဲၤဒီးထဲသိးထီၣ်လိာ်သးလီၤ. ကီၤလၤဝါဒုးတနၢၤဘၣ် သ့ၣ်ညါလံ ကီၤလၤဝါဒုးဒွးဒုးတနၢၤဘၣ်လီၤတံၢ်လၢအဃိန့ၣ် ဒ်သိးဒုးကနၢၤဘၣ်န့ၣ် ယကဘၣ်မၤယလဲၣ် ပှၤဒူၣ်အံၤန့ၣ် ကီၤလၤဝါလဲၤဟံးန့ၢ်ဝဲဒၣ် လဲၤဟံးန့ၢ်ဝဲဒၣ်ပံၤန့ၣ်, လဲၤဟံးန့ၢ်ဝဲပံၤလၢ India ကီၢ်န့ၣ်, အယကွဲးဝဲလၢတၢ်ကွဲးနီၣ်ကွဲးဃါအပူၤအံၤန့ၣ်, လဲၤဟံးန့ၢ်ဝဲပံၤလၢ India ကီၢ်န့ၣ်, ဟဲက့ၤကၠီၤနုာ်လီၤဝဲလၢတရူးကီၢ်လီၤ ဒုးအီၣ်ဝဲဒၣ်ပှၤတရူးဖိသ့ၣ်တဖၣ်န့ၣ် ဒုးစွဲဝဲဒၣ်မ့ၢ်တဲန့ၣ်, မ့ၢ်လီၤန့ၣ် ပှ့ၤဝဲက့ၤ ဆါဝဲက့ၤ ဒုးစွဲဝဲက့ၤ, ဒီးပတဲဝဲလၢ တဲဝဲဒၣ်စးထီၣ်လၢ 1800 န့ၣ်မ့ၢ်နီၤ, 1800 န့ၣ်, 1800 န့ၣ်မ့ၢ် အဝဲဒၣ် ခီမီစးထီၣ်လၢကီၤလၤဝါသ့ၣ်တဖၣ်န့ၣ် လဲၤသူၣ်ဝဲပံၤ လဲၤဟံးန့ၢ်ဝဲပံၤလၢ India ဝံၤလၢကကၠီၣ်လၢတရူးကီၢ်န့ၣ်, ပှၤတရူးဖိသ့ၣ်တဖၣ်န့ၣ် လၢခံန့ၣ် အီပံၤအီဖၠါလီၤ စွဲထီၣ်တထံၣ်န့ၣ် ဝ့ၢ် ကဲထီၣ်တၢ်ကီတၢ်ခဲကလုာ်ကလုာ်လီၤ. မ့ၢ်လဲၣ် 1980 မ့ၢ်အဃိန့ၣ်ဒီး ပတဲလၢခံလီၤန့ၣ် လၢခံလီၤန့ၣ် အဝဲဒၣ်ပှၤတရူးဖိပဒိၣ်ပပှၢ်သ့ၣ်တဖၣ်န့ၣ် သ့ၣ်ညါပှၢ်ပှၤဒူၣ်ဒူၣ်တၢ်ခါဒီးတလိၤညါဘၣ်. လၢခံလီၤန့ၣ် တရူးအပဒိၣ်ပပှၢ်န့ၣ် ကျဲးစၢးမၤဟးဂီၤဝဲဒၣ်, မ့ၢ်လီၤမၤဟးဂီၤဝဲဒၣ်ဖဲန့ၣ် အကွဲးလီၤဝဲဒၣ် အကွဲးတၢ်ကွဲးအိၣ်တခါအံၤလီၤ. မၤစနာ်က့န့ၣ် အါန့ၢ်ဒံးမး ဒီဒူၣ်ဒီထၢ ဝဲလၢတၢ်မနုၤဝဲတကဲးတမှဲၤယါလီၤ. မၤဟးဂီၤဝဲဒၣ်ပံၤန့ၣ် အဝဲဒၣ် 1400 တၢ်, 1400 တၢ်န့ၣ် မၤဟးဂီၤဝဲဒၣ်ဒီး လၢခံလီၤန့ၣ် ပတဲလဲၣ် ကီၤလၤဝါန့ၣ် အဝဲဒ်သိးလၢတရူးတမၤဟးဂီၤတန့ၢ်ဘၣ်အဂီၢ်န့ၣ် ကၠီဟုကၠီဘျၣ်ဝဲလၢခံန့ၣ် ပတဲမးလၢလီၢ်ခံကတၢၢ်န့ၣ် လၢခံန့ၣ် တၢ်မနုၤလဲၣ် နဆိကမိၣ်ကွၢ်မး တုၤလၢ 1800 တုၤလၢ 1820 န့ၣ် အနံၣ် 20 တီၢ်ပူၤန့ၣ် ပှၤတရူးဝဲသ့ၣ်တဖၣ်န့ၣ် စွဲပံၤဒီဒူၣ်ဒီထၢ အီပံၤဒီဒူၣ်ဒီထၢလီၤန့ၣ် အပဒိၣ်ပပှၢ်န့ၣ် control အီၤတန့ၢ်လၢၤဘၣ်. အဃိန့ၣ် တုၤလၢအပဒိၣ်ပပှၢ် control အီၤတန့ၢ်လီၤန့ၣ် ပတဲတၢ်ကတိၤလၢလၢာ်န့ၣ် အပှၤနီၣ်ဂံၢ်နီၣ်ဒွးန့ၣ် လီၤစှၤလီၤ. ဒီးဖဲတရူးန့ၣ် အဂံၢ်စၢ်ဘါစၢ်ဆၢကတီၢ်ဒီး တရူးန့ၣ်ပၢက့ၤအထံဖိကီၢ်ဖိတန့ၢ်လၢၤန့ၣ် ကီၤလၤဝါန့ၣ်နုာ်လီၤဒုးဝဲဒၣ်တရူးန့ၣ် ဒီးကီၤလၤဝါလီၤဒုးဝဲတရူးဒီး ပတဲမ့ၢ်တၢ်ကတိၤလၢလၢာ်န့ၣ် လၢခံန့ၣ် တရူးဒီး တရူးန့ၣ် ပတဲလဲၣ် အဃၣ်ဝဲလီၤမး. အဃၣ်နာ်က့န့ၣ် တရူးဃၣ်န့ၣ် တရူးန့ၣ် အဃၣ်န့ၣ် တမ့ၢ်ဃၣ်ဒ်သိးလၢ British ဒီး ဒ်သိးလၢ Native America ဃၣ်လၢ ပှၤပၢကီၢ်ခဲလၢာ်ကၠီတမ့ၢ်ဘၣ်. တရူးန့ၣ် အဝဲဃၣ်န့ၣ် တဃၣ်ခဲလၢာ်ဘၣ်. အဃၣ်ဝဲတက့တခီလီၤ. အိၣ်ဒံးလၢကစၢၢ်ကဆူးလၢကဆူးထီၣ်န့ၣ် ကဲဒံးဒ်လီၤ ဒုးတၢ်ဒံးလီၤ. တၢ်လီၢ်လၢမ့ၢ်ဒုးတဘံ ကီၤလၤဝါန့ၣ်ရဲၣ်န့ၣ် ဒုးလုာ်တန့ၢ်အီၤရဲၣ် မ့ၢ်ဘၣ်တဲတကိးတတဲတကိးလီၤ. တၢ်န့ၣ်အိၣ်ကၢန့ၣ်မး. နပမ့ၢ်တဲတၢ်ကတိၤလၢလၢာ်န့ၣ် တရူးကီၢ်န့ၣ် ဟးဂူာ်ဟးဂီၤ လီၤပှံၤလီၤပှီၤ တရူးတဒူၣ်တဒူၣ် တဲမုၢ်တဲဖး မးနီၤ. လၢခံတခါအီၤဒုန့ၣ် ကီၤလၤဝါန့ၣ် ဟဲသီလီၤကဒီးဝဲတခါလၢအတၢ်ဆိကမိၣ်ဆိကမးကိးလၢ democracy ဒီးဟဲကၠီၣ်လီၤဝဲတရူး ခီမီတရူးန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲတၢ်ဒုးန့ၣ် လၢ ideology တၢ်ဒုး ဘၣ်ဃးလၢတၢ်ဆိကမိၣ်ဆိကမးတၢ်ဒုးဒ်သိးလၢ အဝဲလၢ democracy တပၤ ယဃးလၢ democracy ဒီး socialist ဘၣ်ဃးတၢ်ဘၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲက့ၤ လၢတၢ်မူၤတၢ်ဘှီးတပၤဒီး ဘၣ်ကွၢ်ဆၢၣ်မဲာ်ဝဲက့ၤ လၢတၢ်စုကဝဲၤလၢတၢ်မၤသံမၤဝီလိာ်သးလၢတၢ်သွံၣ်လီၤကၠီညၣ်လီၤတဲာ်ဒီး ဘၣ်ကွၢ်ဆၢၣ်မဲာ်ဝဲ တရူးန့ၣ် ဘၣ်ကွၢ်ဆၢၣ်မဲာ်ဒၣ်ဖးနးညါ ဒီးအကီၢ်န့ၣ် သဲမုၢ်သဲဖးဒီး ဒ်သိးလၢ Hong Kong မ့ၢ်ဂ့ၤန့ၣ် ကဲထီၣ်က့ၤဝဲဒၣ်လၢ ကဲထီၣ်က့ၤဝဲဒၣ်လၢကီၤလၤဝါ အိၣ်က့ၤဒၣ်ကီၤလၤဝါစုပူၤန့ၣ် တၢ်ဂ့ၢ်ပာ်မး မ့ၢ်ခံန့ၣ် တၢ်ဒုးတၢ်ယၤအိၣ်ထီၣ်ဒီး တၢ်ဒုးတၢ်ယၤကလုာ်ကလုာ်လီၤဒီး ပတဲလဲၣ် ကီၤလၤဝါနာ်ဂ့ၤန့ၣ် အဒုးတရူးနာ်န့ၣ် တမ့ၢ်လၢနၢၤနာ် တမ့ၢ်လၢနၢၤပၠးယဲဘၣ် ခီမီတရူးန့ၣ် အိၣ်တ့ၢ်ဒံး ဒီးလၢန့ၣ် တရူးသ့ၣ်တဖၣ်န့ၣ် မ့ၢ်လၢကီၤလၤဝါန့ၣ် အလၢတၢ်လီၢ်လၢကီၤလၤဝါဒုးတနၢၤလၢကီၤလၤဝါန့ၣ် ဘၣ်ဆိးခံဘၣ်လဲၤဆူ ပတဲမးလၢအဖုၣ်န့ၣ် တၢ်ဒုးလၢကီၤလၤဝါသူဝဲန့ၣ် ဒ်သိးလၢတရူးကီၢ်န့ၣ် တၢ်ဒုးလၢကီၤလၤဝါသူဝဲဒၣ်လၢတၢ်ဆိကမိၣ်အဝဲတၢ်တခါန့ၣ် သူဝဲပံၤ ဒ်သိးလၢပှၤတရူးဖိသ့ၣ်တဖၣ်န့ၣ် ကအီပံၤကစွဲပံၤဒီးပဒိၣ်ပပှၢ်န့ၣ် တဲဒၣ်န့ၣ် တကနၣ်လၢပဒိၣ်ပပှၢ်ကလုာ်ဘၣ်တထံၣ် ခံထံၣ်တထံၣ်ဒီး အဝဲသီလီၤဝဲဒၣ် ဘၣ်ဃးလၢ democracy ပကိးလၢကမျၢၢ်ပၢပြးသနူန့ၣ်လၢတရူးကီၢ် ဒီးမ့ၢ်တဲလၢတရူးန့ၣ် အတၢ်ဒုးန့ၣ် မ့ၢ်တဲလဲၣ် တရူးန့ၣ် ပမ့ၢ်တဲလၢအကတိၤလၢလၢာ်န့ၣ် အဘၣ်စံးဘျုးစံးဖှိၣ်ဝဲဒၣ် Japan န့ၣ် ဖးအါညါ နာ်က့ Japan ဒုးမၤနၤမၤဖးနးညါယံၤ Japan ဒီး တရူးကီၢ်န့ၣ် Japan ပၢဝဲတက့ၢ်န့ၣ် မ့ၢ်ကွၢ်လီၤ တၢ်စိတၢ်စိန့ၣ် Japan ပၢတက့ၢ်န့ၣ် ဖးလဲၢ်ယံၤလီၤ Japan ဟဲဒုးအီၤဒီး Japan ပၢအီၤက့ၤ ဖးနးညါ နာ်က့န့ၣ် ပတဲမးလၢလီၢ်ခံကတၢၢ်လီၤဒုးန့ၣ် ပှၤကီၤလၤဝါန့ၣ် တၢ်လၢကီၤလၤဝါန့ၣ် အဝဲဒၣ်န့ၣ် တအဲၣ်ဒိးကဲပျဲၢ်ဘၣ် အဲၣ်ဒိးကဲသရၣ်ထီဘိနီၤ လၢခံဒီး တၢ်ဒုးန့ၣ် ပတဲဟီၣ်ချၢဒီဘ့ၣ်တၢ်ဒုးစးထီၣ်တစးလၢ Asia ဘၣ် စးထီၣ်ဆိလၢ Europe လီၤ ဘၣ်ဃးလၢ Italy ဒီး Germany, Italy ဒီး Germany န့ၣ် ခီမီန့ၣ် ကဒုးဝဲဒၣ်ကပၢဝဲဒၣ် Europe တဘ့ၣ်န့ၣ် ဒီဘ့ၣ်လၢခံလီၤဒီး Italy အီၤဒုးဒီး အဝဲကကဒါလီၢ်ခံလီၤတမၤလီၤ အိၣ်ဒီး Germany တဒူၣ်လီၤလၢခံလီၤ ပှၤယါ Germany, Germany ဆူ Germany စုလီၤဒီး ပတဲမ့ၢ်ဟဲက့ၤကဒီးလၢ Asia လီၤ အိၣ်ဂ့ၤ Japan လီၤဒုး Japan ဒုးဒီး အဝဲ Japan ဒီး တၢ်ဘၣ်ဂ့ၢ်ဃိဒီး ကီၢ်လီၤဝါန့ၣ်အိၣ်နီၤ ကီၢ်လီၤဝါဒုး အတၢ်ပာ်သးအိၣ်လၢ ကပၢအီၣ်ချၢဒီးဘ့ၣ်အ့ၣ်လီၤအဃိန့ၣ်ဒီး Japan ဒုးန့ၣ် အကီၢ်န့ၣ်ဂ့ၤန့ၣ် အိၣ်လၢပီၣ်လဲၣ်ပူၤနာ်ဂ့ၤန့ၣ် အဝဲသးတမံယဲၢ်ဘၣ် အဝဲကဟးပၢဘၣ် အိၣ်လၢခိသူခိၣ်တဖၣ်န့ၣ် ခဲလၢာ်က့လီၤ ပှၤလၢကီၢ်လဲၢ်ကီၢ်ထီဘၣ်န့ၣ် နာ်ဂ့ၤတရူးကီၢ်န့ၣ် ဟဲပၢဝဲန့ၣ် ဖးလဲၢ်ညါန့ၣ် မ့ၢ်ကွၢ်လၢဟီၣ်ခိၣ်အပူၤန့ၣ် တရူးကီၢ်န့ၣ်ပၢ Japan ပၢဘူးအိၣ်တဝာ်ဃၣ်ဃၣ်အီၤ ဟဲဒုးဝဲဒၣ်န့ၣ်မ့ၢ်နီၤ ဒီးပမ့ၢ်တဲတၢ်ကတိၤလၢလၢာ်န့ၣ် ပှၤတရူးဖိန့ၣ် အ့ၣ်လိာ်သးလီၤ အ့ၣ်လိာ်သးဒီယူလီၤ အ့ၣ်လိာ်သးခီဖျိကီၢ်လီၤဝါလဲၤမၤယဲအဃိန့ၣ် အိၣ်ဃူလၢကီၢ်လီၤဝါအိၣ်တနီၤ တအိၣ်ဃူလၢအဝဲအတရူးဒၣ်ဝဲတနီၤ ဘျီန့ၣ် အိၣ်ဃူမနုၤ ပှၤတရူးဖိသ့ၣ်တဖၣ်န့ၣ် လီၤမုၢ်လီၤဖးလီၤမုၢ်ပြံပြါ အ့ၣ်လိာ်သး ဝးလိာ်သး မၤသံမၤဝီလိာ်သး နမ့ၢ်ကွၢ်လၢတရူးတၢ်စံၣ်စိၤတဲစိၤန့ၣ် စးလၢ 1800 န့ၣ် စးလၢကီၢ်လီၤဝါလဲၤနုာ်လီၤန့ၣ် တရူးကဒဲမၤသံလိာ်သးတဂၤဘၣ် ပှၤတရူးဖိန့ၣ် ဒီးလၢခံလီၤဒီး ဟဲက့ၤကတၢၢ်ကဒီးလၢ ပတဲလဲၣ် Chiang Kai-shek တၢ်ဂ့ၢ်ဒီး Chiang Kai-shek ဒီး Mao Zedong တၢ်ဂ့ၢ်ဒီး မၤသံမၤဝီလိာ်သး ပမ့ၢ်တဲလၢဖုၣ်န့ၣ် လၢခံကတၢၢ်ဒီး တၢ်ဒုးခံဘျီတဘျီဝံၤ တၢ်ဒုးခံဘျီတဘျီဝံၤအီၤဒီး တၢ်ဒုးခံဘျီတဘျီဝံၤဒီး ခီဖျိတၢ်ဒုးခံဘျီတဘျီအဃိန့ၣ်ဒီး လၢခံလီၤဒီး ပှၤမၤန့ၢ်ဝဲတၢ်သိၣ်တၢ်သီတခါလၢ ပတဲယၤလဲၣ်လၢတၢ်သိၣ်တၢ်သီတခါလၢ တၢ်သိၣ်တၢ်သီတမ့ၢ်ဘၣ် ခီဖျိတၢ်ဒုးခံဘျီတဘျီဝံၤဒီး ကီၢ်လီၤဝါသ့ၣ်တဖၣ်န့ၣ် ဖှီၣ်လီၤယၢ်လီၤန့ၣ် ခီဖျိလၢအဝဲဒုးဒီး Japan န့ၣ် ကီၢ်လီၤဝါန့ၣ် ဖှီၣ်လီၤညီလၢာ်ဃၣ်ဃၣ်လီၤ. အဃိန့ၣ် တၢ်လၢ Japan န့ၣ် ဟီၣ်ခိၣ်ချၢအံၤန့ၣ် ထံကီၢ်လၢအလဲၤဒုး Japan န့ၣ် အမံၤဒိၣ်သၣ်ဒိၣ်လၢညါ Mongol ပကိးလၢ Mongolian Mongol န့ၣ် ကိးလၢ Mongol န့ၣ် Mongol န့ၣ်ဒုးအဝဲဟီၣ်ခိၣ်ချၢပှၤလၢအပၢတၢ်လဲၢ်ကတၢၢ်န့ၣ် Mongol လီၤ Mongolia Mongol ဒီးအဝဲလဲၤဒုးဝဲ Japan ဒီးဖှီၣ်လီၤလၢကၠီပျီဒီးရှု လၢခံကတၢၢ်ဒီးအဝဲရှုလၢကၠီပျီဒီး ခဲခဲအံၤ Mongolia န့ၣ် အကီၢ်အိၣ်ဂ့ၤအံၣ်ပလ့ၤဖိလီၤ. အခီမီန့ၣ် အဝဲလဲၤဒုး Japan ခီဖျိလဲၤဒုး Japan အဃိန့ၣ် ဘၣ်ဃးလၢအသုးမုၢ်သံၣ်ဘိအကဘီရၢန့ၣ် တ့ဝဲအဘ့ၣ်ပှဲၤကယၤလၢသ့ၣ်ညါဖဲန့ၣ် တူၢ်ဝဲတန့ၢ်ဘၣ်လၢခံလၢတၢ်လီၤဘျၢလၢပီၣ်လဲၣ်ပူၤလၢကၠီပျီအဖှီၣ်လီၤယၢ်လီၤ လၢခံကတၢၢ်ဒီးရှု ဒီးကီၢ်လီၤဝါန့ၣ်ကလီၤ ကီၢ်လီၤဝါန့ၣ် တမ့ၢ်လၢအမဲရကၤတဒူၣ်ဘၣ် British အီၤန့ၣ် ခီဖျိလၢဒုး Japan အဃိန့ၣ် အဖှီၣ်လီၤယၢ်လီၤ. အဃိန့ၣ်ဒီး ပတဲနၤတိၢ်လၢလၢန့ၣ် ခီဖျိလၢအဖှီၣ်ယၢ်လီၤအဃိန့ၣ် ဟးပၢ ထံကီၢ်လၢအပၢဝဲန့ၢ်သ့ၣ်တဖၣ်န့ၣ် ပၢဝဲတန့ၢ်လၢၤဘၣ် ခီမီအကျိၣ်အစ့ဂံၢ်ဘါတနၢၤလၢၤဘၣ် အဃိလၢပှၤသုးမုၢ်သံၣ်ဘိသံအါ ပှၤသုးဘိသံၣ်ဘိဒီးသံအါထံဘိအထံအကီၢ်ဒီးကွၢ်လီၤ ခီမီလၢခးပၢဘၣ်ထံဘၣ်ကီၢ်အဂီၢ်န့ၣ် အတၢ်ဆၢကတီၢ်ဒိၣ်လီၤ ကဘၣ်ဟးက့ၤလၢကစၢ်ကီၢ်ဒီးကဘၣ်မၤဂ့ၤဒၣ်ဂ့ၤထံကီၢ်မး အဝဲန့ၣ် ဒ်သိးကီၢ်အမဲရကၤန့ၣ် နမ့ၢ်ကနၣ်လၢပှၤအမဲရကၤဖိတဲက့ၤဝဲန့ၣ် အဒုးဒီး Japan ဆၢကတီၢ်န့ၣ် ဟံၣ်ပူၤန့ၣ်ဃီပူၤန့ၣ် ပှၤလၢအအိၣ်ဒီးထးသ့ၣ်တဖၣ်န့ၣ် ဘၣ်လဲၤဆှၢလၢပဒိၣ်ခဲလၢာ်လီၤ. နထး နထး နတၢ်ဖိတၢ်လံၤန့ၣ် အိၣ်တ့ၢ်ဂ့ၤလၢ နထးန့ၣ်လၢကကျီဆီညၣ်ဂီၤမး ပှၤထံၣ်နၤလၢၤဘၣ် အတီၢ်ထဲန့ၣ်ညါ ခီမီန့ၣ် နတီၢ်န့ၣ်မ့ၢ်တ့လၢထးန့ၣ် ဘၣ်လဲၤဆှၢလၢပဒိၣ်ခဲလၢာ်လီၤ. မ့ၢ်လီၤဒုးပဒိၣ်အီၤဒုးန့ၣ် ဟံးထးမနုၤလဲၣ် တ့ကျိချံ မ့ၢ်လီၤဒုးန့ၣ် တၢ်မၤလီၢ်န့ၣ် ဝဲလၢပှၤတ့ကျိချံလီၢ် ပှၤတ့အဝဲတၢ်စုကဝဲၤလီၢ်န့ၣ် ပှၤတမၤဝဲလၢမုၢ်ဆ့ၣ်မုၢ်ဂီၤလၢၤဘၣ် ပှၤဘၣ်လဲၤလၢဒီတဝီလဲၤ ပှၤခူဒီဝ့ၢ်လဲၤက့ၤလီၤ မၤက့ၤဝဲလၢကလဲၤကလဲၤလီၤ တ့ဝဲမ့ၢ်လီၤ. အဝဲန့ၣ် အခီမီထံကီၢ်န့ၣ် ဖှီၣ်လီၤယၢ်လီၤအဃိန့ၣ် ကီၢ်လီၤဝါန့ၣ် ဘၣ်ပျၢ်စုပျၢ်ခီၣ်ဒီး ပတဲမးတုၤလၢကီၢ်လီၤဝါပျၢ်စုပျၢ်ခီၣ်လံဘျီဒီး လၢခံကတၢၢ်န့ၣ် ပတဲဒီး ကီၢ်လီၤဝါပျၢ်စုပျၢ်ခီၣ်အဃိဒီး ပတဲလၢ ကီၢ်လီၤဝါခီဖျိကီၢ်လီၤဝါပျၢ်စုခီၣ်တၢ်ဒုးခံဘျီဝံၤဒီး အဝဲဒၣ်ပတဲလဲၣ် Chiang Kai-shek န့ၣ် ရှုံးဒီး အဝဲဘၣ်စံၣ်ဆူၣ် Taiwan န့ၣ် ဘၣ်စံၣ်ဆူၣ် Taiwan ဒီး လၢခံလီၤ အဝဲလဲၤသံတ့ၢ်လၢ အဝဲသံတ့ၢ်လၢ Taiwan တမ့ၢ်နီၤ. အဃိဒီးပတဲမးတၢ်ကတိၤလၢလၢာ်န့ၣ် ကီၢ်လီၤဝါန့ၣ် ဟးဆါဝဲဒၣ်တၢ်ဆိကမိၣ်ဆိကမး ဘၣ်ဃးလၢတၢ်ကမျၢၢ်ပၢပြးသုးမုၢ်ကီၢ်လၢ democracy န့ၣ် ဆါဝဲဒၣ်တရူးကီၢ်န့ၣ် တန့ၢ်ဘၣ်. ခီမီန့ၣ် ဆါဝဲဒၣ်န့ၣ်ဒီးရှုံး ပှၤတန့ၢ်ဘၣ် ပှၤပှ့ၤတၢ်မး. ဒီးပတဲမ့ၢ်တၢ်ကတိၤလၢလၢာ်န့ၣ် ခီဖျိတရူးဝဲန့ၣ်ဒီး လၢတရူးတၢ်ကျဲးစၢးဖီခိၣ်ဒီး တရူးန့ၣ် ခဲခဲန့ၣ် အိၣ်မူဝဲဒ်သိး communist လီၤ. အဝဲန့ၣ် တၢ်လၢယကမုၢ်ပှၢ်လၢအဲၣ်ဒိးတဲအီၤဒ်န့ၣ် ကီၢ်လီၤဝါန့ၣ် အသူဝဲတၢ်ဒုးတၢ်ယၤ technique ဝဲ အဝဲသူဝဲဒၣ်တၢ်မူၤတၢ်ဘှီးလၢမ့ၢ်ပံၤဝါဒီးအသူဝဲဒၣ် အဝဲဒၣ်တၢ်ဆိကမိၣ်ဆိကမးသ့ၣ်တဖၣ် ဒီးဟဲက့ၤကဒါက့ၤလၢပှၤကညီတၢ်ဂ့ၢ်ဘၣ်ဃးလၢ ပှၤကညီတၢ်ဂ့ၢ်လၢခဲခဲလၢပှၤ ကီၢ်လီၤဝါထုးထီၣ်ဝဲဒၣ် ဟးထုးဝဲဒၣ် တဲလဲၣ် ဟးဖီၣ်ဝဲဒၣ်ပှၤ ဟဲအပာ်လီၤဝဲဒၣ်လၢ အဝဲပူၤစွ့ၤဝါဖူစတံယၤရဲၣ်န့ၣ် အဝဲန့ၣ်ဒ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အဝဲန့ၣ် ပမ့ၢ်ကွၢ်ဃဲန့ၣ် တရူးခဲခဲန့ၣ် တရူးနာ်က့န့ၣ် အဲၣ်ဒိးဒိၣ်စိ အဲၣ်ဒိးဒိၣ်စိန့ၣ် တရူးန့ၣ်ခဲခဲန့ၣ် အဝဲသူဝဲဒၣ်တၢ်ဝဲမ့ၢ်ဒၣ် technique တခါအံၤလီၤ. တၢ်လၢတၢ်မၤတၢ်လံၣ်အီၣ်လီအီၣ်ဝဲန့ၣ် အတမ့ၢ်ဝဲဒၣ်ပှၤကညီတၢ်ကမၣ်ဘၣ် ကဲဝဲတရူးသ့ၣ်တဖၣ်အတၢ်ဖံးတၢ်မၤလီၤ. တၢ်လၢတရူးန့ၣ် အဝဲတၢ်တီအိၣ်လၢကပၢဝဲအ့ရှါဒီဘ့ၣ်အဃိန့ၣ်ဒီး အဝဲမၤသကိးဒီးပယီၤကီၢ်လၢတရူးန့ၣ်လီၤလၢပယီၤကီၢ် မ့ၢ်လၢတရူးဟဲလီၤ တၢ်လၢတရူးန့ၣ် အအိၣ်ဒီးထံကီၢ်အဟဲလီၤန့ၣ် လၢခီၣ်ထံးခီၣ်ဘိလၢဟဲရ့န့ၣ် ဟဲလၢဖီၣ်သဲစးလီၤ. နာ်က့လၢပျၢ်လီၤပှၤလၢခံဒီးန့ၣ် တပျၢ်လီၤဝဲလၢဖီၣ်သဲစးလၢၤဘၣ်. ဟဲလၢယိၤကီၢ်ခီဂီၤဆူသူမွဲကျိဝါတၢ်န့ၣ် တမ့ၢ်လၢဖီၣ်သဲစးလၢၤဘၣ်. မ့ၢ်လၢဝဲပှၤကညီန့ၣ် ပမ့ၢ်နၢ်ပၢၢ်လၢပပဒိၣ်ပပှၢ်တအိၣ်ဘၣ်. နမ့ၢ်အိၣ်မူဒ်သိးလၢပှၤပူထီၣ်လီထီၣ်တၢ်န့ၣ် နပဒိၣ်ပပှၢ်တအိၣ်ဘၣ် ပှၤပာ်ကဲနၤတအိၣ်ဘၣ်အဃိန့ၣ်ဒီး နကအိးထီၣ်ဝဲဒၣ် immigration ဘၣ်ဃးလၢတၢ်ခီထံခီကီၢ် ပၢၤကီၢ်န့ၣ် အိးထီၣ်တသ့နီတမံၤဘၣ်. ဖးနးညါပှၤကညီတၢ်အိၣ်သးန့ၣ် အဃိန့ၣ်ဒီး တရူးန့ၣ် နၢ်ပၢၢ်ဝဲဒၣ်သ့ၣ်တဖၣ်န့ၣ် သ့ၣ်ညါဂ့ၤဒီး ပတဲလဲၣ် တရူးန့ၣ် တုၤလၢအဝဲမ့ၢ်ဟဲဒုးကဲထီၣ်တၢ်ကီတၢ်ခဲလၢ ပယီၤကီၢ်လီၤဒုန့ၣ် အဝဲဖီၣ်ဃံးအိၣ်ဒီးပယီၤ ယပှၤသ့ၣ်တဖၣ်န့ၣ် လဲၤမၤလၢ ယတဲဝံၤတဘျီလံ တၢ်လၢ guy န့ၣ် သုနၢ်ပၢၢ် တၢ်လၢ guy တကိး guy န့ၣ် guy န့ၣ် guy အိၣ်ခံ guy န့ၣ် ခီမီန့ၣ် အ guy ခိၣ်ဒီးန့ၣ် တဲပျဲၢ်န့ၣ် ဟဲ နလဲၤခွဲးပှၤဒီးနၢ်ကုထံၣ်နၤ တုၤလၢပှၤမ့ၢ်ခွဲးခွဲးနၢ်ကုလီၤဝဲဒီး မ့ၢ်မၤဆၢလီၤဒီး အိၣ်တၢ်လီၢ်ခံလီၤဝဲမၤခဲ ခဲခဲန့ၣ် ပယီၤတၢ်အိၣ်သးန့ၣ် ကီၢ်ပယီၤတၢ်အိၣ်သးဒီးတရူးတၢ်အိၣ်သးခဲ တရူးန့ၣ်ခဲခဲ ခီမီန့ၣ် ပျၢ်လီၤဝဲဒၣ်နၢ်ကလံၤသ့ၣ်တဖၣ်န့ၣ် ဝးဝးလီၤဟီၣ်ချၢဒီဘ့ၣ်လီၤ. ပျၢ်လီၤနၢ်ကလံၤသ့ၣ်တဖၣ်လၢကဟးမၤတၢ်စံၣ်နါစိၤတၢ် တၢ်ဝဲန့ၣ် တရူးတၢ်တီၢ်န့ၣ် တမ့ၢ်ထဲလၢ တမ့ၢ်လၢအမၤနၢၤအီၣ်ဃီပှၤကညီဒုတကးဘၣ်. အဝဲကပၢဟီၣ်ချၢဒီဘ့ၣ်လီၤ ခီမီကဘၣ်ပြၢဝဲဒၣ်ဒီးကီၤလၤဝါမး ဘၣ်ပြၢဝဲဒၣ်ဒီးကီၤလၤဝါ ကီၤလၤဝါဒုန့ၣ် အဝဲဟးကၠီၣ်ဆါဝဲမနုၤဒ်လဲၣ် ကၠီၣ်ဆါဝဲ democracy မ့မ့ၢ်လၢတရူးန့ၣ် အတကၠီၣ်ဆါ democracy ဘၣ်. ကီၤလၤဝါတရူးဒုန့ၣ် အဝဲတၢ်ကူၣ်အိၣ်တကထၢတကထၢ ခဲခဲန့ၣ် တရူးန့ၣ် ပျၢ်လီၤဝဲဒၣ်လၢ scammer သ့ၣ်တဖၣ်န့ၣ် ယပှၤတဂၤအံၤန့ၣ် ဒ်အံၤဒ်န့ၣ်လီၤ အဝဲဖီၣ်လံ ကၢလံလီၤ က့ၤလၢကစၢ်ကီၢ် မ့ၢ်လီၤဘၣ်မၤသံဒီးမၤသံလီၤ. ခီမီတၢ်လၢတရူးကီၢ်ဒုန့ၣ် အကဲဝဲ community ကီၢ်န့ၣ်တဲာ်လီၤမး မၤတၢ်တဲာ်တဲာ်လီၤဝဲဒၣ်န့ၣ် ဒီးထံဖိကီၢ်ဖိန့ၣ်အါယံၤ ထံဖိကီၢ်ဖိအါလီၤဒုန့ၣ် နၢ်က့ၣ်အိၣ်လီၤ ထံဖိကီၢ်ဖိန့ၣ်အါနၢ်က့ၣ်အိၣ်လီၤ. အဝဲန့ၣ်တၢ်ဂ့ၢ်တဖၣ်န့ၣ် ပာ်အဃိန့ၣ် ပှၤတနီၤဒုန့ၣ် ပာ်ဒ့ၣ်ပာ်ကမၣ်ပှၤကညီဖိ ပာ်ဒ့ၣ်ပာ်ကမၣ် DKB PCP ကဲယဲဒၣ်တပာ်ဒ့ၣ်ပာ်ကမၣ်ဘၣ်ဝဲလဲၣ်. ပကညီဖိန့ၣ် ပမ့ၢ်နၢ်ပၢၢ်ထံရူၢ်ကီၢ်သဲး ပမ့ၢ်နၢ်ပၢၢ်ဝဲဒၣ် တၢ်ဒုးတၢ်ယၤကျိၤကျဲလီၤတံၢ်လီၤဆဲးန့ၣ် အလီၢ်တအိၣ်လၢပဘၣ် အလီၢ်တအိၣ်လၢပကဘၣ်မၤသံမၤဝီလိာ်သး အလီၢ်တအိၣ်လၢပကဘၣ်အ့ၣ်လိာ်သးဘၣ် အလီၢ်တအိၣ်လၢပကဘၣ်ပာ်ဒ့ၣ်ပာ်ကမၣ် ပမ့ၢ်နၢ်ပၢၢ်ထံရူၢ်ကီၢ်သဲးန့ၣ် ခီဖျိလၢပှၤကညီဖိအံၤန့ၣ် အတၢ်နၢ်ပၢၢ်ထံရူၢ်ကီၢ်သဲးစှၤ အိၣ်ဘၣ်ကၠိဘၣ်ကီၢ်ဒီးဖုၣ်အဃိန့ၣ် ပမ့ၢ်ကွၢ်လၢယသးလၢကီၤလၤဝါ ယသးလၢ NGO သ့ၣ်တဖၣ်န့ၣ် ပမ့ၢ်တဲဒၣ်န့ၣ် တၢ်လၢ NGO ကီၤလၤဝါသ့ၣ်တဖၣ်န့ၣ် မ့ၢ်ဒၣ်ပှၤကီၢ်မုၢ်နုာ်ဖိအစုနၢခီၣ်နၢလီၤ လဲၤလၢလီၤန့ၣ် ဟးမၤကဒါ workshop မ့ၢ်ဂ့ၤ ဟးဟ့ၣ်တၢ်သိၣ်လိမ့ၢ်န့ၣ် တၢ်သိၣ်လိရၢန့ၣ် ယကွၢ်ဃဲၤတဘျီခီန့ၣ် အကဲဘျုးကဲဖှိၣ်လၢပှၤကညီဖိဂီၢ်တအိၣ်ဘၣ်. အိၣ်ဒၣ်ပှၤလဲၤမၤအီၣ် ဟၢဖၢဆၣ်တနံၤဂီၢ်တနံၤဂီၢ်မ့ၢ်လီၤန့ၣ် ပှၤကညီဖိလၢအန့ၢ်ဝဲတၢ်သိၣ်လိတဖၣ်န့ၣ် တဘျီခီန့ၣ် ကဲထီၣ်က့ၤဝဲတၢ်ကီတၢ်ခဲလၢအဂီၢ် အခီမီန့ၣ် ပှၤကညီဖိန့ၣ် တဘျီခီန့ၣ် ပှၤတလဲၤသိၣ်လိလၢနကဘၣ်ဆၢလၢနကစၢ်ခီၣ်ဘၣ်, ပှၤလဲၤသိၣ်လိလၢနကဘၣ်ဟးဃ့က့ နကဘၣ်ကွဲးက့ နကဘၣ်တီဒီးမတၤဒုမတၤဒု, အဝဲန့ၣ်မ့ၢ်တၢ်သိၣ်လိလၢအဂ့ၤဝဲဒၣ်သ့ၣ်တဖၣ်န့ၣ်, အဝဲန့ၣ်မ့ၢ်နီၤ ဒီးပှၤလဲၤသိၣ်လိအီၤန့ၣ်, အဝဲန့ၣ်မ့ၢ်တၢ်လၢအတန့ၢ်ဘၣ်တဂ့ၤဘၣ် ဒီဒူၣ်မး ပှၤကညီဖိန့ၣ် အန့ၢ်ဝဲတၢ်သိၣ်လိမၤလိလၢတဂ့ၤဘၣ်, ပမ့ၢ်တဲန့ၣ်ပာ်လီၤ. အဃိန့ၣ် ခီဖျိတၢ်အိၣ်သးအဃိန့ၣ် အဃိန့ၣ်ဒီး ပမ့ၢ်က့ၤကွၢ်ကဒီးလၢပှၤကညီတၢ်ဂ့ၢ်ခဲအံၤန့ၣ် တခါကဒီးန့ၣ်ခဲခဲန့ၣ် အဝဲဒၣ်ကတဲဘၣ်ဃးလၢ မ့ၢ်အီၤလဲၣ် ခဲခဲန့ၣ် မ့ၢ်ထံၣ်အသိးလၢ NGO ဘၣ်လၢကဲဝဲကီၤလၤဝါစုနၢခီၣ်နၢသ့ၣ်တဖၣ်န့ၣ်, မ့ၢ်အီၤလဲၣ်န့ၣ် တဂ့ၤဘၣ်ဒ်ဒ်န့ၣ်လီၤ လဲၤသီလီၤန့ၢ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်, လၢညါခါအံၤနီၢ်ဆံးခါန့ၣ် ယနၢ်ဟူလၢမနုၤလဲၣ် နေဝင်းန့ၣ် တဂ့ၤဘၣ်ဒ်ဒ်န့ၣ်လီၤ, နေဝင်းမသေအင်းမပြတ် အဝဲန့ၣ် အတၢ်ဆိကမိၣ်ဆိကမးလၢပှၤမၤအီၣ်ဆၣ်လၢ ပှၤဂၤဖီခိၣ်န့ၣ်သ့ၣ်တဖၣ်န့ၣ် ဟးတဲတၢ်ဖၣ်န့ၣ်မးမးလီၤ. ဒီးတုၤလၢယစိၤခဲခဲယသးပှၢ်လံန့ၣ် မ့ၢ်အီၤလဲၣ်တဲဝဲဒၣ် မ့ၢ်အီၤလဲၣ်မသေအင်းမပြတ် ဟဲတုၤဒ်လဲၣ်န့ၣ် အဝဲန့ၣ် တၢ်တခါလၢပဘၣ်သ့ၣ်ညါလၢပှၤကညီဖိန့ၣ် တၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်မၤအီၣ်ဆၣ်အကျဲလီၤ တၢ်သ့ၣ်တဖၣ်န့ၣ်. မ့ၢ်အီၤလဲၣ်န့ၣ် သုအလီၢ်တအိၣ်လၢသုကဘၣ်သးဟ့ဘၣ်. မ့ၢ်လဲၣ် ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်သိၣ်တၢ်သီဒၣ်ဝဲလီၤ. နမ့ၢ်ဖီၣ်ထီၣ်တၢ်စုကဝဲၤဒီး နမ့ၢ်ထီဒါဝဲထံကီၢ်ဝဲန့ၣ်နီၤ နမ့ၢ်ပှၤလၢမၤကမၣ်ထံကီၢ်တၢ်သိၣ်တၢ်သီလီၤ. အဝဲန့ၣ်မ့ၢ်ထံကီၢ်ဝဲန့ၣ် ကိးဘ့ၣ်ဒဲးလီၤ. ပဒိၣ်န့ၣ် ကပၢတၢ်လၢသုးဂ့ၤ ကပၢတၢ်လၢ မ့ၢ်အီၤလဲၣ်မ့ၢ်စံၣ်လီၤခါ နမ့ၢ်ဒုးထီၣ်အီၤစၢ်ယူၢ်ကံၤသ့ၣ်ဂ့ၤ နမ့ၢ်ဖီၣ်တၢ်စုကဝဲၤ နမ့ၢ်ဒုးကီၢ်ဘဲအီၤစၢ်ယူၢ်ကံၤန့ၣ် ကခးနၤလီၤ. အလီၤဆီဒိၣ်နီတမံၤဘၣ်. နာ်က့အဂၤတမံၤအီၤဒ်န့ၣ် လၢပဘၣ်နၢ်ပၢၢ်လၢ ပှၤကညီဖိသ့ၣ်ဒီးန့ၣ် ပှၤလဲၤဟ့ၣ်လီၤတၢ်ဆိကမိၣ်ဆိကမးလၢကမၣ် တၢ်ဆိကမိၣ်ဆိကမးလၢအတလဲၤထီၣ်လဲၤထီဘၣ်. အခဲခဲဒီး မ့ၢ်အီၤလဲၣ်မ့ၢ်စံၣ်လီၤလီၤဒီး အဝဲစီၤမ့လိမ့ၢ်ထီၣ်ကဒီးလီၤဒီး ပှၤခးလူၤတဲလီၤ စီၤမ့လိမ့ၢ်သ့အ့မ့ၢ်ပျးလီၤ ကတဲဝဲလီၤ. စီၤမ့လိမ့ၢ်တသံဘၣ်န့ၣ် မကဲလီၤ စီၤမ့လိန့ၣ်တဂ့ၤဘၣ်လီၤ မ့ၢ်ဆိၣ်ဝဲစီၤမ့လိလဲၤလူၤလီၤ. တၢ်လၢကီၢ်ပယီၤန့ၣ် ပဘၣ်နၢ်ပၢၢ်လၢ အပၢအတပၢတၢ်လၢ policy ဘၣ်. အတပၢတၢ်လၢတၢ်မၤကျဲဖီခိၣ် အပၢတၢ်လၢ ideology ဖီခိၣ်. ကီၢ်ပယီၤန့ၣ် အပၢတၢ်ပြးတၢ်လၢ dictatorship ideology ဖီခိၣ် လၢမီၤစိရိၤသနူတၢ်ဆိကမိၣ်ဆိကမးကီၢ်ပယီၤန့ၣ်. အဃိန့ၣ်ဒီး တၢ်လၢတၢ်ကတိၤမီၤစိရိၤ ကိးလီၤကိးလၢ ideology န့ၣ် အသံတသ့ဘၣ်. ကွၢ်မ့တမ့ၢ်လၢ ပှၤမၤ မ့တမ့ၢ်လၢပှၤသးပှၢ်သ့ၣ်တဖၣ်န့ၣ် အတဟ့ၣ်ခီဟ့ၣ်နီၤက့ၤ ပှၤလၢခံတစိၤဘၣ်န့ၣ် အတသံဘၣ်. ပှၤလၢသးပှၢ်သ့ၣ်တဖၣ်ဒီး မ့ၢ်ဟ့ၣ်ခီဟ့ၣ်နီၤဒီးပှၤလၢခံတစိၤဒီး န့ၣ် အဝဲန့ၣ် အမူထီဘိလီၤမး. တၢ်ဝဲန့ၣ် ပဘၣ်နၢ်ပၢၢ် ကီၢ်ပယီၤန့ၣ် အဝဲပၢတၢ်ဒ်သိးလၢ ideology အတကဲဝဲလၢ policy ဖီခိၣ်ဘၣ်. အဃိန့ၣ် မ့ၢ်အီၤလဲၣ်မ့ၢ်သံနာ်က့သ့ၣ်ဂ့ၤန့ၣ် ပှၤအိၣ်လၢဖီလာ်သ့ၣ်တဖၣ်န့ၣ် မ့ၢ်အီၤလဲၣ်ဖီလာ်သ့ၣ်တဖၣ်န့ၣ် မ့ၢ်ကၠီၣ်ခီဝဲဒီးတၢ်ဆိကမိၣ်ဆိကမးန့ၣ်နီၤ ပှၤလၢထီၣ်လၢခံတဖၣ်ဒီး ကမၤဒ်သိးတၢ်လီၢ်လီၢ်လီၤ. အဂၤတမံၤဒီးဒ်နီၤန့ၣ် ပဘၣ်နၢ်ပၢၢ်လၢကီၢ်ပယီၤဟံးတၢ်စိတၢ်ကမီၤ ပယီၤသုးဟံးတၢ်စိတၢ်ကမီၤန့ၣ် တမ့ၢ်ကတၢၢ်ဖဲဖါတံၢ်မ့ၢ်အီၤလဲၣ်ကၠိဘၣ်. မ့ၢ်ထီၣ်ဒီးစီၤမ့လိ ဟဲထီၣ်ဂၤလၢ မတၤဒုလဲၣ်န့ၣ် အလီၢ်မ့ၢ်အိၣ်လၢမ့ၢ်ဘၣ်ဟံးဒီးတၢ်စိတၢ်ကမီၤန့ၣ် ကဟံးကဒီးဝဲလီၤ. အဝဲန့ၣ်တၢ်ဂ့ၢ်တခါလၢပဘၣ်သ့ၣ်ညါဝဲန့ၣ် ပပှၤကညီဖိန့ၣ် ပမ့ၢ်တသ့ၣ်ညါဘၣ်န့ၣ်ဒီး ကဲတၢ်ဂ့ၢ်ကီဖးဒိၣ်လီၤ. ဒီးပမ့ၢ်က့ၤကွၢ်ကဒီးလၢခဲခဲအံၤန့ၣ် အဝဲန့ၣ်တၢ်ဂ့ၢ်လၢယအဲၣ်ဒိးတဲအဂၤတမံၤဖဲန့ၣ်မ့ၢ်နီၤ တဲဃုာ်တခါန့ၣ် ဒီးလၢခံကတၢၢ်တခါဒ်န့ၣ် ခဲခဲန့ၣ် ပယီၤန့ၣ် ပမ့ၢ်ကွၢ်လၢပယီၤန့ၣ် ဟးလီၤကရၢကရိ ဝဲဒၣ်လၢဘၣ်ဃးလၢတၢ်ဆွံမဲန့ၣ် တၢ်သ့ၣ်န့ၣ် ပယီၤသူဝဲဒၣ်လၢ တၢ်လၢ democracy န့ၣ် အတၢ်စုကဝဲၤန့ၣ် မ့ၢ်ဒၣ်တၢ်ဃုထၢလီၤ. နမ့ၢ်တဲလၢ federal လၢတၢ်အိၣ်ဃုာ်အီၣ်ဃုာ်န့ၣ် တၢ်စုကဝဲၤန့ၣ် မ့ၢ်ဒၣ် policy လီၤ. အဃိန့ၣ် ခါဆူညါဒီးဒိကီၢ်ပယီၤန့ၣ် မ့ၢ်ကဲထီၣ်လၢ federal တခါခါမ့ၢ်ဂ့ၤန့ၣ် အဝဲန့ၣ် ပယီၤန့ၣ် ကစးထီၣ်ဂဲၤကတၢၢ်န့ၣ် ဂဲၤပှၤလၢ policy ဖီခိၣ်ဒီး policy တခါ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  အဒိယသိးကီၢ်အမဲရကၤတခဲခဲန့ၣ် government shutdown ကိးဝဲဒၣ်လၢပဒိၣ်န့ၣ် ပတုာ်သး ခီမီန့ၣ် ပှၤဂဲၤဝဲ policy ပှၤဂဲၤအီၣ်ထံရူၢ်ကီၢ်သဲးတဖၣ်န့ၣ် ဂဲၤဝဲထံရူၢ်ကီၢ်သဲး ခီမီန့ၣ် ခီဖျိလၢပတုာ်ဝဲဒၣ် အမၤဝဲပတုာ်ဝဲပဒိၣ်ကိးလၢ government shutdown န့ၣ် ကျိၣ်စ့သ့ၣ်တဖၣ်န့ၣ် တၢ်ဟ့ၣ်လီၤတသ့ဘၣ် တၢ်ထုးအီၣ်တသ့ဘၣ်န့ၣ် ဘၣ်ဒိဝဲဒၣ် ကမျၢၢ်ဒီဒူၣ်ဒီထၢလၢကီၢ်အမဲရကၤ နာ်က့န့ၣ် နမၤမနုၤမးတသ့ဘၣ်. ပှၤအိၣ်လၢတၢ်ဖီခိၣ်န့ၣ် အ့ၣ်လိာ်သး တဲအါလိာ်သး ခီမီန့ၣ် လၢအဝဲအဂဲၤအီၣ်ဝဲ policy ဖီခိၣ်လၢ အဂဲၤအီၣ်ထံရူၢ်ကီၢ်သဲးဖီခိၣ်န့ၣ် ကဲတၢ်ဂ့ၢ်ကီ အဃိန့ၣ် ဝဲပှၤကညီန့ၣ် ပှၤအိၣ်လၢကီၢ်ပယီၤန့ၣ် အပတီၢ်လံန့ၣ် တတုၤဒံးဘၣ်ကကဲန့ၣ် ခီမီန့ၣ် အဒိအမ့ၢ်ကီၢ်ပယီၤန့ၣ် မ့ၢ်ကဲထီၣ်ဖုး federal တက့တခီအံၤတမံၤမံၤန့ၣ် ခါဆူညါန့ၣ် ကဘၣ်ကွၢ်ဆၢၣ်မဲာ်လၢ policy ဖီခိၣ်လီၤ. ဘၣ်ဃးလၢ ideology ဘၣ်ဃးလၢ ideology န့ၣ် ကဘၣ်ကွၢ်ဆၢၣ်မဲာ်က့ၤလၢအစး ဒ်သိးလၢ မီၤစိရိၤ ideology မ့ၢ်ဂ့ၤ အဝဲ democracy ပကိးလၢ ကမျၢၢ်သနူ အတၢ်ဆိကမိၣ်စးန့ၣ် ကဘၣ်ကွၢ်ဆၢၣ်မဲာ်စး ခါဆူညါန့ၣ် ပှၤကညီဖိန့ၣ် ကဘၣ်ကွၢ်ဆၢၣ်မဲာ်လၢ ကီၢ်ပယီၤအ policy သ့ၣ်တဖၣ် ခီမီန့ၣ် အကီၢ်ခိၣ်မဲထီၣ်တဂၤန့ၣ် အ policy တမျိုး အကီၢ်ခိၣ်မဲထီၣ်တဂၤန့ၣ် အ policy တမျိုး တၢ်ဝဲန့ၣ်လၢခံန့ၣ် ကဟဲမး ခဲခဲန့ၣ် အတတုၤဒံးဘၣ်ဖဲန့ၣ် ကီၢ်ပယီၤန့ၣ်မးနီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ ဘၣ်ဃးလၢထံဂ့ၢ်ကီၢ်ဂ့ၢ်န့ၣ် ဘၣ်သ့ၣ်ညါ လၢခံကတၢၢ်တခါန့ၣ် ယအဲၣ်ဒိးတဲကဒါလၢပှၤကညီဖိ ဘၣ်ဃးလၢ KNU ခဲခဲန့ၣ် လၢအပူၤကွံာ်န့ၣ် ပှၤဆိၣ်ဝဲဒၣ်ဒ်သိးပဖုခွဲးထူဝ့ၢ် ပှၤဆိၣ်အီၤ ပှၤတဲအီၤကလုာ်ကလုာ် ဒီး ယိၤဒ်ကဒ်သိးကမျၢၢ်တဂၤအသိးန့ၣ် တဘျီတခီၣ်န့ၣ် ပှၤဘါထုကဖၣ်ဒၣ်လဲာ်မးန့ၣ် ပှၤနီၢ်ဘါထုကဖၣ်ဒၣ်န့ၣ် ပှၤဘါထုကဖၣ်လၢကသံကွၢ်မးအိၣ်ဒံး နာ်က့တၢ်လၢယအဲၣ်ဒိးတဲတခါန့ၣ် တၢ်လၢ KNU န့ၣ် အတမ့ၢ်ပဒိၣ်ဘၣ် အကဲတၢ်ကရၢကရိ အကဲတၢ်ကရၢကရိအဃိန့ၣ်ဒီး နလဲၤဆၢသံပှၤပၢတၢ်ရဲၣ်န့ၣ် သံခဲလၢာ်နာ်က့သ့ၣ်ဂ့ၤန့ၣ် တၢ်ကရၢကရိန့ၣ် ဘၣ်ကွၢ်လၢတၢ်ကရၢကရိန့ၣ် အိၣ်ဒၣ်တၢ်ဘျၢသ့ၣ်တဖၣ်အံၤတဲသု အဝဲဒၣ်အိၣ်ဒီးတၢ်ဘျၢသ့ၣ်တဖၣ်ကပျးသုတၢ်ဘျၢလဲၣ် KNU န့ၣ် objective န့ၣ်အိၣ်လဲၣ်န့ၣ် နမ့ၢ်ကဲဝဲကရၢခိၣ်ဂ့ၤ ကရၢဖိဂ့ၤ ပှၤတဂၤတဂၤန့ၣ် နကဘၣ်မၤပီၢ်ထွဲဝဲ တၢ်ပညိၣ်ဝဲအံၤလီၤ. ခီမီန့ၣ် တၢ်ပညိၣ်သ့ၣ်တဖၣ်န့ၣ် မ့ၢ်ဆီတလဲ မ့ၢ်တဆီတလဲသးဘၣ်န့ၣ် နလဲၤဆီတလဲနာ်က့န့ၣ် န KNU အကမံးတံာ်န့ၣ် ဟဲထီၣ်တဒူၣ်လီၤတဒူၣ်ထီၣ်လူၢ်တလူၢ်နာ်က့န့ၣ် အတၢ်ဆီတလဲတအိၣ်ဘၣ်. မ့ၢ်ဝဲလဲၣ် ခီဖျိလၢပှၤတဟဲတဒူၣ်ဂ့ၤတဒူၣ်ဂ့ၤန့ၣ် အကဘၣ်မၤပီၢ်ထွဲတၢ်ပညိၣ်ဝဲအံၤလီၤ. အဃိန့ၣ်ဒီး အမ့ၢ်တမၤပီၢ်ထွဲတၢ်ပညိၣ်ဝဲဘၣ်ဒီး အကဘၣ်မၤတၢ်ဝဲအံၤလီၤ. ဟဲတဒူၣ်ဒူၣ်ဒီးကမၤတၢ်တခါခါလီၤ. ဟဲတဒူၣ်ဒီးကဘၣ်မၤတၢ်တခါခါလီၤ. တၢ်ကရၢကရိကန့ၣ် တၢ်ကရၢကရိပာ်လီၤတၢ်ပညိၣ်န့ၣ် အဒိယသိးလၢ federal ကီၢ်စၢဖှိၣ် democracy အံၤ ဟဲတဒူၣ်ဒူၣ်ဒီးကဘၣ်မၤတၢ်တခါလီၤ. ဟဲတဒူၣ်ဒူၣ်ဒီးကဘၣ်မၤတၢ်တခါလီၤ. မ့ၢ်တဆီတလဲဘၣ်န့ၣ် အဝဲန့ၣ် နမ့ၢ်အဲၣ်ဒိးလၢတၢ်ဆီတလဲန့ၣ် နကဘၣ်ဂဲၤလိာ်ဝဲဒ်သိး နကဘၣ်ဆီတလဲဝဲတၢ်ပညိၣ်သ့ၣ်တဖၣ်အံၤ တၢ်ပညိၣ်သ့ၣ်တဖၣ်မ့ၢ်တဆီတလဲသးဘၣ်န့ၣ် ပှၤလၢအကဲဝဲကရၢဖိန့ၣ် ကရၢခိၣ်ဂ့ၤ ကရၢခံဂ့ၤ ကရၢမနုၤသ့ၣ်ဂ့ၤန့ၣ် အကဘၣ်မၤပီၢ်ထွဲတၢ်ဝဲအံၤလီၤ. အကဲဝဲတကဲဝဲဂ့ၤ အဘၣ်ဂ့ၤတဘၣ်ဂ့ၤ နမ့ၢ်လီၤန့ၣ် အဂၤတမံၤအီၤဒ်န့ၣ် တၢ်လၢတၢ်ကရၢကရိအီၤဒ်န့ၣ် အဝဲရၢသးလၢ အ objective ဖီခိၣ်လၢ idea ဝဲဖီခိၣ်လီၤ. အဃိန့ၣ် လၢတၢ်တီၢ်သ့ၣ်တဖၣ်ဖီခိၣ် ပတဲလၢတၢ်ပညိၣ်တၢ်ဖီခိၣ်လီၤ. အဃိန့ၣ် နမၤတဘၣ်ဘၣ်. အဃိန့ၣ်ဒီး တဘျီတခီၣ်န့ၣ် ပှၤလၢအဆိၣ်ဝဲဒၣ် KNU သ့ၣ်တဖၣ်န့ၣ်န့ၣ် အတမ့ၢ်တၢ်လၢအဘၣ်ဘၣ်န့ၣ် ယအဲၣ်ဒိးတဲန့ၣ် မ့ၢ်လဲၣ် မ့ၢ်လဲၣ် ယကအဲၣ်ဒိးတဲဘၣ်ဖဲ ယကအဲၣ်ဒိးက့ၤပၠးကဒုးတၢ်ဂီၤလီၢ်လံၤတၢ်ဂီၤလၢ ဒ်သိးပဖုကွဲၤထူဝ့ၣ်န့ၣ် အမ့ၢ်ပှၤတဂၤလၢအဲၣ်အပှၤကလုာ်, မ့ၢ်ပှၤတဂၤလၢအသးတီဒီးပှၤကလုာ်, မ့ၢ်ပှၤတဂၤလၢအမၤလၢပှၤကလုာ်အဂီၢ်လီၤ. ဒီးတၢ်ထံၣ်န့ၣ်ထီၣ် ဒီး မ့ၢ်လဲၣ် ဖုကွဲၤထူဝ့ၣ်န့ၣ် ယတဲသကိးဘၣ်ဒၣ်ဒီး ဒ်သိးလၢ ဖုကွဲၤထူဝ့ၣ်န့ၣ် အတၢ်ထံၣ်န့ၣ်ဂ့ၤအိၣ်ဒီဒူၣ်ဒီထၢနာ်က့န့ၣ် နတၢ်ထံၣ်ဂ့ၤသ့ၣ်ဂ့ၤ နတၢ်ထံၣ်ဘၣ်သ့ၣ်ဂ့ၤန့ၣ် တၢ်လၢနအိၣ်လၢတၢ်ကရၢကရိအီၤန့ၣ် တၢ်ဂ့ၢ်ကီတခါလၢ နတၢ်ကရၢကရိန့ၣ် နအိၣ်လၢတၢ်ကရၢကရိန့ၣ် တၢ်ဂ့ၢ်ကီတခါလၢ နတၢ်ကရၢကရိန့ၣ် အမ့ၢ်တသးလီၤဘျီၣ် နကမ့ၢ်တံာ်မ့ၢ်တသးလီၤဘျီၣ်န့ၣ် နမၤမနုၤမးတသ့ဘၣ်. တၢ်ဂ့ၢ်ကီ အဂၤလီၤဆီဒၣ်တၢ်လၢပှၤကညီတၢ်အိၣ်သးခဲန့ၣ် KNU န့ၣ် တၢ်နာ်န့ၢ်အီၤလီၤစှၤ, တၢ်ပာ်ကဲအီၤလီၤစှၤ, တၢ်ဒိကနၣ်အီၤလီၤစှၤအဃိန့ၣ် တၢ်ဒိကနၣ်အီၤလီၤစှၤအဃိန့ၣ်ဒီး မၤတၢ်ကီထီၣ်ရူၤရူၤလီၤ KNU န့ၣ် အတၢ်တခါန့ၣ် ပဘၣ်သ့ၣ်ညါ. အဃိန့ၣ်ဒီး အဒိယၤခဲ သုမ့ၢ်တီၢ်ယၤလၢ KNU ကရၢခိၣ်နာ်က့သ့ၣ်ဂ့ၤန့ၣ် အဝဲဒၣ် သုမ့ၢ်တီၢ်ယၤလၢ KNU ကရၢခိၣ်နာ်က့သ့ၣ် တၢ်ပညိၣ်လွံၢ်ထံၣ်မ့ၢ်တဆီတလဲသးဘၣ် ယကဘၣ်မၤတၢ်ပညိၣ်ဝဲအံၤလီၤ. ဒီးသုနာ်သုကဆိယၤလီၤ အဝဲန့ၣ် အလီၤတံၢ်လီၤမး. အဃိန့ၣ်ဒီး လၢတဟါညါဖီခိၣ်န့ၣ် မ့မ့ၢ်လၢနမ့ၢ်မၤပီၢ်ထွဲစီၤဘးအူကၠံတၢ်ကတိၤလၢလၢပူၤန့ၣ် တၢ်လၢနကဘၣ်ဆီတလဲလၢ KNU တၢ်ပညိၣ်န့ၣ် ကဘၣ်မ့ၢ်လၢ ကဘၣ်မၤလၢပှဲၤထီၣ် ကီၢ်သူလ့ၤထံသဘျ့ကီၢ်သဘျ့အဝဲန့ၣ် နီၣ်ဂံၢ်တၢထံၣ်န့ၣ် ကဘၣ်ဆီတလဲသးယါန့ၣ် နီၣ်ဂံၢ်ခံထံၣ်ထံၣ်န့ၣ် ကဘၣ်မၤလၢပှဲၤထီၣ်ဒီးကသူၣ်ထီၣ်ကီၢ်သူလ့ၤပဒိၣ်လၢအိၣ်ဒီးက့ၢ်စီ လၢပှၤအါဂၤတူၢ်လိာ်အဝဲန့ၣ် နီၣ်ဂံၢ်ခံန့ၣ် နကဘၣ်ဆီတလဲဂၤယါန့ၣ် နီၣ်ဂံၢ်သၢန့ၣ် ကဘၣ်မၤလဲၣ် ကီၢ်သူလ့ၤထံကီၢ် ဝဲန့ၣ် ဟီၣ်ခိၣ်ကဒီဘ့ၣ် ဒ်သိးတၢ်ကပာ်ပနီၣ်အဂီၢ် ကဘၣ်မၤလၢပှဲၤအီၤ နကဘၣ်သူဝံၤတၢ်ကတိၤသ့ၣ်တဖၣ်န့ၣ် နကဘၣ်ဆီတလဲဝံၤလၢကၠီၣ်လီၤဝဲန့ၣ်. နမ့ၢ်တအဲၣ်ဒိးလၢပှၤကမၤဝဲပယီၤထံရူၢ်ကီၢ်သဲးဘၣ်, နမ့ၢ်တအဲၣ်ဒိးလၢဘံဘူၣ်စၢၤ, နကဘၣ်ဆီတလဲက့ၤယါန့ၣ်ခဲလၢာ်လီၤ. ခီမီန့ၣ် နီၣ်ဂံၢ်တၢန့ၣ် ဝဲန့ၣ် လၢကသူၣ်ထီၣ်ထံသဘျ့ကီၢ်သဘျ့အဂီၢ်န့ၣ် ကဘၣ်မၤလၢပှဲၤ KNU နမူဒါအိၣ်လၢကဘၣ်မၤလၢပှဲၤဝဲဒၣ် နီၣ်ဂံၢ်တၢ. နီၣ်ဂံၢ်ခံန့ၣ် ကသူၣ်ထီၣ်ကီၢ်သူလ့ၤပဒိၣ်လၢအအိၣ်ဒီးကံၢ်စီ, ကီၢ်သူလ့ၤပဒိၣ်စ့ၢ်န့ၣ် ထံကီၢ်မး တမ့ၢ်လၢကီၢ်စဲၣ်ဘၣ်, ထံကီၢ်ပဒိၣ်, ထံကီၢ်ကီၢ်သူလ့ၤထံကီၢ်ပဒိၣ်လၢအအိၣ်ဒီးအကံၢ်အစီ လၢထံဖိကီၢ်ဖိတူၢ်လိာ်သ့, အဝဲန့ၣ် ကဘၣ်မၤလၢပှဲၤကွဲးလီၤဖဲန့ၣ်. နီၣ်ဂံၢ်သၢ ခီမီန့ၣ် ကီၢ်သူလ့ၤထံကီၢ်န့ၣ် ဟီၣ်ခိၣ်ချၢဒီဘ့ၣ်ကဘၣ်ပာ်ပနီၣ်အီၤ ကဘၣ်မၤလၢပှဲၤ, အဝဲန့ၣ် နကဘၣ်ဟ့ၣ်လီၤဝဲ KNU မူဒါယါန့ၣ်, တုၤလၢနဟ့ၣ်လီၤ KNU မူဒါမ့ၢ်ဂ့ၤမးဒီး KNU န့ၣ် မၤဝဲတၢ်ဆီတလဲကသ့. ကွၢ်လီၤ, ယမူယဒါအိၣ်န့ၣ် ခီမီန့ၣ် ကီၢ်သူလ့ၤထံသဘျ့ကီၢ်သဘျ့န့ၣ် ယကဘၣ်မၤလၢပှဲၤ ယမူယဒါဝဲန့ၣ် မ့ၢ်ဧါ. ယမူယဒါအိၣ်န့ၣ် ယကဘၣ်သူၣ်ထီၣ်ကီၢ်သူလ့ၤပဒိၣ်န့ၣ် လၢအအိၣ်ဒီးအကံၢ်အစီ ဘျီန့ၣ် ထံဖိကီၢ်ဖိတူၢ်လိာ်ကဘၣ်သ့, ယမူယဒါ ယကဘၣ်မၤလၢပှဲၤ, အဝဲန့ၣ် KNU ကဘၣ်ဝဲမၤဝဲ. ယမူယဒါအိၣ်န့ၣ်လၢ ကီၢ်သူလ့ၤထံကီၢ်ဝဲန့ၣ် ဟီၣ်ခိၣ်ချၢဒီဘ့ၣ်ကဘၣ်ပာ်ပနီၣ်လီၤ. အဝဲန့ၣ် ကဘၣ်မၤလၢပှဲၤ အဝဲန့ၣ် ယမူယဒါ မ့ၢ်ဧါ, ယကဲ KNU ယကဘၣ်မၤမူဒါ, အဝဲန့ၣ် အမူဒါကဘၣ်ယဲန့ၣ် ဒ်သိးပှၤသူတၢ်ကတိၤခဲရၢန့ၣ် ကဲဒၣ် human right တၢ်ကတိၤခဲလၢာ်လီၤ တၢ်ဒ်န့ၣ်, အဝဲဒၣ်ကလုာ်ဂ့ၢ်ဝီတၢ်ကတိၤ, ပတဲလဲၣ် ဒ်သိးလၢ ပမ့ၢ်တဲတၢ်ကတိၤလၢနစးလီၤလၢနီၣ်ဂံၢ် 1, 2, 3 လီၤတုၤလၢ 4 န့ၣ် ကဲဝဲဒၣ် ကလုာ်ဂ့ၢ်ဝီတၢ်ကတိၤဒီး ကဲဝဲဒၣ် NGO တၢ်ကတိၤခဲလၢာ်လီၤ. အဃိန့ၣ်ဒီး တုၤလၢနတၢ်တီၢ်အိၣ်လၢတၢ် NGO တၢ်ကတိၤဒီး တၢ် NGO တၢ်ကတိၤတၢ်မၤဒီး နဘၣ်မၤ NGO တၢ်မၤလီၤ. ဘျီန့ၣ် နဘၣ်မၤတၢ်တဒူၣ်ယဲလီၤ. အဃိန့ၣ်ဒီး အဃိန့ၣ် ယဲဒၣ်န့ၣ် KNU ယတဲ KNU မးမးလီၤယၤ ဘၣ်ဆၣ်သနာ်က့ ယတတဲဆါဘၣ် ခိၣ်နၢ်န့ၣ် မ့ၢ်လဲၣ် ခိၣ်နၢ်န့ၣ် အတၢ်ဟ့ၣ်လီၤသး အတၢ်မၤတၢ်န့ၣ် မၤလၢအဂ့ၤကတၢၢ်လီၤ. ဒ်သိးဖုၣ်ကွဲၤထူဝ့ၣ်န့ၣ် အတၢ်တီၢ်တၢ်ထံၣ်ဂ့ၤအိၣ်ဒီဒူၣ်, အခီမီန့ၣ် ဒ်သိးတဘျီခါန့ၣ် အဝဲတဲသကိးန့ၣ် တဲခီမီ အဝဲပကွၢ်န့ၣ် ပကွၢ်တၢ်လၢအနၢၤ ခီမီန့ၣ် ပတကွၢ်တၢ်လၢနၢၤ ခီမီန့ၣ်မ့ၢ်လီၤ. တၢ်လၢတၢ်ဒုးတၢ်ယၤန့ၣ် နကဘၣ်ကွၢ်လၢဒ်သိး နကဘၣ်ဃုကျဲဒ်သိးလၢနကနၢၤကျဲဒ်လဲၣ်. နမ့ၢ်မၤလၢ နမ့ၢ်တဃုကျဲလၢနကနၢၤကျဲဘၣ်န့ၣ် နမ့ၢ်မၤလၢခးမုာ်ဒီး တဲမုာ်ဒီးယဲန့ၣ်န့ၣ် တခါညါကတၢၢ်တသ့ဘၣ်. နကဘၣ်ကွၢ်လၢတၢ်နၢၤကျဲ ခီမီဒ်သိးနကနၢၤဂီၢ်န့ၣ် နကဘၣ်ဃုကျဲမး အဝဲန့ၣ် အဃိန့ၣ် ဖုၣ်ကွဲၤထူဝ့ၣ်န့ၣ် ယဲဒၣ်ယတဆိၣ်အီၤဘၣ်, ဒီးယယွၤပာ်ကဲအီၤလီၤ. အကဲပှၤတဂၤလၢ idea န့ၣ် ယတူၢ်လိာ်သ့, မ့ၢ်လၢဖုၣ်ကွဲၤထူဝ့ၣ်န့ၣ် ယဲသိးလၢ KNU န့ၣ် အတၢ်ပာ်လီၤယဲသိးလၢ federal လၢ အကမၤဝဲကီၢ်ပယီၤ federal န့ၣ် idea န့ၣ် idea ဖးဂ့ၤညါပှၤဝဲန့ၣ် မ့ၢ်လၢ ဘၣ်ဃိလဲၣ် နမ့ၢ်အဲၣ်ဒိးဝဲဒၣ်လၢ federal န့ၣ် နကဘၣ်မၤဝဲကျဲလၢအခုၣ်မးနီၤ. အဃိန့ၣ် ယမ့ၢ်တဲတၢ် မ့ၢ်တဲထီဘိန့ၣ် ဒ်သိးဖုၣ်ကွဲၤထူဝ့ၣ်န့ၣ် အတၢ်ထံၣ်အိၣ်, နမ့ၢ်လီၢ်ကီၢ် federal န့ၣ် နကဘၣ်လဲၤလၢ peace and security complex လီၤ. တၢ်ထံၣ်အိၣ်လၢလၢပှဲၤပှဲၤလီၤဝဲန့ၣ် အတတူၢ်လိာ်ဝဲဒၣ် military industrial complex ဘၣ်. အဝဲန့ၣ် အတတူၢ်လိာ် military industrial complex ဘၣ်ပှၤအံၤ, နာ်က့န့ၣ် တူၢ်လိာ် peace industrial complex အဝဲန့ၣ် တၢ်တခါလၢယတူၢ်လိာ်အံၤလီၤ. ယၤန့ၣ် ဆီၣ်ထွဲလီၤ. အဃိန့ၣ် လၢယတဲလၢအပူၤကွံာ်လံ NCA န့ၣ် NCA န့ၣ် KNU မၤ NCA န့ၣ် KNU မၤ NCA န့ၣ် ယတဲလၢအပူၤကွံာ်န့ၣ် ယ support ဝဲ KNU 100% လီၤ. နာ်က့န့ၣ် ခဲခဲန့ၣ် ဘၣ်မနုၤလၢ KNU န့ၣ် အတစဲးမၤ NCA လၢၤဘၣ်န့ၣ် အဝဲန့ၣ် တၢ်တခါန့ၣ် မ့ၢ်တၢ်တခါလၢပကြၢးဆိကမိၣ် ဘၣ်မနုၤလဲၣ် တၢ်လၢပယီၤကဒဲကဒဲအ့ၣ်လိာ်သးနာ်က့န့ၣ် ပယီၤကဒဲကဒဲအ့ၣ်လိာ်သးန့ၣ် ပှၤကညီန့ၣ်မ့ၢ်တနုာ်လီၤစိာ်ဘၣ်န့ၣ် မ့ၢ်နုာ်လီၤစိာ်နာ်က့န့ၣ် ကဘၣ်နုာ်လီၤဝဲသ့သ့ဘၣ်ဘၣ်န့ၣ် NCA န့ၣ် အလဲၤတဲတကွၢ်သ့လီၤ. ခီမီလဲၤလၢန့ၣ်ပံၤဒီး လဲၤထံၣ်လိာ်သးဒီးပယီၤသ့လီၤ. တၢ်လၢနဒုးနဒုၣ်နဒါန့ၣ် နကဘၣ်သ့ၣ်ညါနဒုၣ်နဒါ နဒုးနဒုၣ်နဒါန့ၣ် ခီမီနဘၣ်ကွၢ်လၢကစၢ်တၢ်အိၣ်သးအံၤမးန့ၣ် နမ့ၢ်တကွၢ်ကစၢ်တၢ်အိၣ်သးဘၣ်န့ၣ် နဘၣ်ဒိနးလီၤမး. ခီမီနဒုၣ်နဒါ နဘၣ်ကွၢ်နဒုၣ်ဒါတၢ်အိၣ်သး နတၢ်အိၣ်သး နဒုၣ်နဒါတၢ်အိၣ်သးန့ၣ် နတၢ်အိၣ်သးန့ၣ် မ့ၢ်တထဲသိးတုၤသိးဘၣ်န့ၣ် နဒုၣ်နဒုၣ်ဒါ နဘၣ်ဒိနးလၢနးလီၤ. အဃိန့ၣ်ဒီး အဝဲန့ၣ် ပကဘၣ်သ့ၣ်ညါခီမီန့ၣ် ပှၤကညီန့ၣ် အဝဲအဲၣ်ဒိးတဲလၢ ပကဘၣ် ကၠီၣ်မဲာ်ကၠီၣ်နါဒီး ပကဘၣ်မၤလိထံရူၢ်ကီၢ်သဲးအါ, ဒ်သိးလၢပသုတကဲထီၣ်ဝဲလၢပှၤမၤအီၣ်ပယီၤထံရူၢ်ကီၢ်သဲးသ့ၣ်တဖၣ်န့ၣ် အတခွဲးဘိတခွဲးဆၣ်ဘၣ်မး. အဝဲန့ၣ်မ့ၢ်တၢ်တခါလၢအရ့ဒိၣ်ကတၢၢ်လီၤ. ပမ့ၢ်တမၤလိထံရူၢ်ကီၢ်သဲးဘၣ်, ပမ့ၢ်တထီၣ်ကၠိထီၣ်ကီၢ်လၢအဘၣ်ဃးဒီးထံဂ့ၢ်ကီၢ်ဂ့ၢ်ဘၣ်န့ၣ် ပကညီဖိန့ၣ် ပကကဲထီၣ်ဒၣ်တၢ်လၢ ပကကဲထီၣ်ဒၣ်ပှၤမၤအီၣ်ပယီၤထံရူၢ်ကီၢ်သဲးသ့ၣ်တဖၣ်န့ၣ် အတခွဲးဘိခွဲးဆၣ်ခဲလၢာ်လီၤ. နကမၤသကိးဒီးမ့ၢ်အီၤလဲၣ်ဂ့ၤ နကမၤသကိးဒီး အောင်ဆန်းစုကြည် န့ၣ်န့ၣ် ပှၤကပာ်ပှၤကညီဝဲဒ်သိးတခွဲးဘိခွဲးဆၣ်ခဲလၢာ်လီၤ. အလီၤဆီဘၣ်. အဃိန့ၣ်ဒီး အလီၢ်တအိၣ်လၢပှၤကညီဝဲဒဲးဒဲးန့ၣ် ကဘၣ်တဲဆါလိာ်သးဘၣ်. အလီၢ်တအိၣ်လၢပကဘၣ်တဲ DKBA မၤသကိးဒီးပယီၤ BGF မၤသကိးပယီၤ အလီၢ်တအိၣ်ဘၣ်တၢ်ဒ်န့ၣ် အိၣ်ဒၣ်လၢပှၤကညီဝဲဒဲးဒဲးန့ၣ် ကဘၣ်နၢ်ပၢၢ်လိာ်သး ခီမီန့ၣ် ပကဘၣ်နၢ်ပၢၢ်လိာ်သးဒီး ပကဘၣ် လၢလီၢ်လီၢ်ဒၣ်ဝဲန့ၣ် ပကဘၣ်ဖီၣ်လိာ်သးစုဒီး ပကဘၣ်မၤသကိးတၢ်လီၤ. မ့ၢ်န့ၣ် တၢ်တီၢ်မ့ၢ်လီၤတံၢ်လီၤဆဲးမးနီၤ. နာ်က့ဒုး နမ့ၢ်မၤဝဲဒၣ်လၢပယီၤထံရူၢ်ကီၢ်သဲးဒီး ပှၤကညီန့ၣ် အတဲဖးလီၤတံၢ်လီၤမး. မ့ၢ်မၤပယီၤထံရူၢ်ကီၢ်သဲးန့ၣ် မ့ၢ်ကီးန့ၣ် နမ့ၢ်မၤထံရူၢ်ကီၢ်သဲးန့ၣ် နမ့ၢ်မၤဝဲပယီၤထံရူၢ်ကီၢ်သဲးန့ၣ် တၢ်လၢထံရူၢ်ကီၢ်သဲးန့ၣ် အအိၣ်တဖုဒုးအိၣ်နီတဘျီဘၣ်. ထံရူၢ်ကီၢ်သဲးန့ၣ် အိၣ်ခံဒူၣ်သၢဒူၣ်လီၤ အ့ၣ်လိာ်သးဝီလိာ်သးထီဘိလီၤ ထံရူၢ်ကီၢ်သဲးန့ၣ်. အဃိန့ၣ် နမ့ၢ်မၤထံရူၢ်ပယီၤထံရူၢ်ကီၢ်သဲးဒီး ပှၤကညီန့ၣ် ကတဲဖးခံဖုလီၤ လီၤတံၢ်လီၤအဝဲန့ၣ်. တနီၤနီၤန့ၣ် ကအိၣ်ဃူဝဲဒၣ်လၢနတဒူၣ်, တနီၤနီၤကအိၣ်ဃူလၢနတဒူၣ်, တနီၤနီၤကအိၣ်လၢတၢ်ဘၢၣ်စၢၤမ့ၢ်ဧါ. အဒိဖဲဒၣ်ဒိယၤသိးလၢ ဖါတံၢ်မ့ၢ်အီၤလဲၣ်, မ့ၢ် ခဲကီၢ်တဝီလီၤ ပယီၤသုးမ့ၢ်ဟံးဒီးတၢ်စိတၢ်ကမီၤဒီး ပှၤကညီဖိန့ၣ် မ့ၢ်စဲးမၤတၢ်ပယီၤထံရူၢ်ကီၢ်သဲးဒီး ပှၤကညီန့ၣ်ကလီၤဖးလီၤခံဖုလီၤ. တနီၤနီၤဒီး ပဒိပတဲအဒိခဲ စီၤမဲလိမ့ၢ်ထီၣ်ကဒီးလၢ သုးခိၣ်ကျၢၢ်ဒီး မ့ၢ်ဟံးတၢ်စိတၢ်ကမီၤဒီး လၢအဝဲတဒူၣ်န့ၣ်ကဆိၣ်ဒီးစီၤမဲလိလီၤ. လၢအဝဲတဒူၣ်ဂီၢ်ဒုဒီးကမၤသကိးစီၤမဲလိလီၤ. အကဲဝဲဒၣ်တၢ်တခါဃီလီၤ. အဃိန့ၣ် ယဲယၤအံၤတဂၤလၢယတၢ်ထံၣ်န့ၣ် တဂၤလၢယတၢ်ထံၣ်န့ၣ်မ့ၢ်နီၤ ယဂၤတၢ်ထံၣ်န့ၣ် ပှၤကညီန့ၣ် မ့ၢ်အဲၣ်ဒိးတၢ်ဆီတလဲန့ၣ်ဒ်သိး မ့ၢ်အဲၣ်ဒိးတၢ်ဆီတလဲန့ၣ် နီၣ်ဂံၢ်တၢန့ၣ် KNU ကဘၣ်ဆီတလဲဝဲ အတၢ်ပညိၣ်ဘၣ်ခဲလၢာ်လီၤ. တၢ်ပညိၣ်ဝဲကဘၣ်ဆီတလဲဝဲသးခဲလၢာ်လီၤ. မ့ၢ်လဲၣ် ကဘၣ်ဆီတလဲသးခဲလၢာ် မ့ၢ်လီၤန့ၣ် ကဘၣ်ဖီၣ်ထီၣ်ဝဲဒၣ်စီၤပၤကၠံတၢ်ကတိၤ, အဝဲန့ၣ် စီၤပၤကၠံတၢ်ကတိၤ စီၤပၤကၠံတၢ်ကတိၤလွံၢ်ဖျၢၣ်န့ၣ် ကဘၣ်ဖီၣ်ထီၣ်ကဒါဝဲခဲလၢာ်လီၤ. အဝဲန့ၣ် ပမ့ၢ်ကွၢ်လၢစီၤပၤကၠံတၢ်ကတိၤလွံၢ်ဖျၢၣ်န့ၣ် အဝဲကဘၣ်ဖီၣ်ထီၣ်ဝဲဒၣ်ကတိၤလွံၢ်ဖျၢၣ်အံၤ ခီမီန့ၣ် ဖီၣ်ထီၣ်ဝဲဒီးဟံးဃာ်ဝဲယဲသိး The recognition of the state must be complete န့ၣ် တၢ်ဝဲ state ဝဲန့ၣ် တမ့ၢ်လၢကီၢ်စဲၣ်ဘၣ် ထံကီၢ်ဒၣ်ဝဲန့ၣ် အဝဲန့ၣ် အဝဲန့ၣ် ပှၤသူတၢ်ကတိၤလၢကညီကီၢ်မး တၢ်ကတိၤလၢကညီကီၢ်န့ၣ် တၢ်ကတိၤ state တဖျၢၣ်အံၤန့ၣ် ယတဲတဘျီလံ တၢ်ကတိၤ state တဖျၢၣ်န့ၣ် ပှၤကညီကျိာ်န့ၣ် အိၣ်ဝဲဒၣ်ကီၢ် ထံကီၢ် ကီၢ်စဲၣ် တၢ်ကတိၤ အဝဲ ကီၤလၤဝါတၢ်ကတိၤတဖျၢၣ်အံၤန့ၣ် လၢပှၤကညီကျိာ်န့ၣ် အိၣ်ဝဲသၢခါ သၢခါလွံၢ်ခါညါက့ၤ လၢကီၤလၤဝါကျိာ်နာ်က့န့ၣ် အအိၣ်သၢခါလွံၢ်ခါအံၤ ကဲဝဲတၢ်ကတိၤဂီၢ်မး တၢ်ကတိၤတၢ်တီလိၤ ဒ်သိးလၢ UN န့ၣ် ကိးဝဲလၢ state လီၤန့ၣ် ဒ်သိးလၢပအိၣ် Minnesota န့ၣ် ကီၢ်စဲၣ်န့ၣ် ကိးဝဲလၢ state လီၤ. ဒီးလၢဝ့ၢ်တနီၤန့ၣ် ကိးဝဲလၢ state အဃိန့ၣ် ပှၤလၢအမၤတၢ်ဘူၣ်တၢ်ဘါရၢၢ်န့ၣ် တၢ်ဘူၣ်တၢ်ဘါတနီၤန့ၣ် ဟံးဝဲတၢ်ကတိၤဝဲ state န့ၣ် ကိးဝဲကီၢ်မီၤမၠဲ ကီၢ်တကူၣ်မနုၤလဲၣ် ကီၢ်မနုၤလဲၣ် ဟးလူၤကိးဝဲဒၣ်ရၢၢ်န့ၣ် တၢ်ဝဲတၢ်ကတိၤဝဲန့ၣ် state ဝဲန့ၣ် အမ့ၢ်သူဝဲတၢ်ကတိၤဝဲလၢ ဒ်သိးလၢပှၤမၤလၢတၢ်ဘူၣ်တၢ်ဘါသူဝဲကီၢ်ရၢၢ်န့ၣ် ဟံးန့ၢ်ဝဲဒၣ်ဟီၣ်ကဝီၤဒၣ်န့ၣ် ကိးဝဲဒၣ်ဟီၣ်ကဝီၤ ခီမီမ့ၢ်တဲလၢကီၢ်တကူၣ်ကီၢ်မီၤမၠဲန့ၣ် အဝဲန့ၣ် အတမ့ၢ်ကီၢ်စဲၣ်ဘၣ် အတမ့ၢ်ထံကီၢ်ဘၣ် ကဲဝဲဟီၣ်ကဝီၤ အခီမီန့ၣ် မ့ၢ်တဲဝဲကီၢ်တကူၣ်န့ၣ် အမ့ၢ်တဝီပှဲၤဖျၢၣ်လဲၣ် အဒိယၤန့ၣ် မ့တမ့ၢ်တၢ်အိၣ်ဖှိၣ်ပှဲၤဖုလဲၣ် အပာ်ပနီၣ်ယၤန့ၣ် လၢတၢ်ဘူၣ်တၢ်ဘါတဖၣ်န့ၣ် အဃိန့ၣ် သုကနၢ်ဟူဝဲဒၣ်ကီၢ်တကီၢ်တၢ်ကတိၤဝဲန့ၣ် အဝဲန့ၣ်ကိးဝဲလၢ state ကီၤလၤဝါတၢ်န့ၣ်အိၣ်ယၤန့ၣ်က့လီၤ ကီၤလၤဝါတၢ်အိၣ်လီၤ အဒိတရီၣ်န့ၣ် တၢ်အိၣ်ဖှိၣ်န့ၣ် မ့မ့ၢ်အဖု 10 မးန့ၣ် ကဲထီၣ်ကီၢ်တဘ့ၣ်ယၤန့ၣ် ပာ်ပနီၣ်ဝဲအိၣ်မးလၢတၢ်ဘူၣ်တၢ်ဘါန့ၣ် ကိးဝဲလၢ state ဝဲန့ၣ် နာ်က့န့ၣ်မ့ၢ်ကိးဝဲလၢ state န့ၣ် state မီၤမၠဲဝဲဒၣ်လီၤ လၢကီၢ်မုၢ်တြီၢ် တဘျီကသူဝဲတၢ်ကတိၤ ကီၢ်မုၢ်တြီၢ်တၢ်ကတိၤ ကီၢ်မုၢ်တြီၢ်ရၢၢ်န့ၣ် တၢ်ကတိၤတဘျီန့ၣ် အဟဲဝဲဒၣ်လၢ တၢ်ဘူၣ်တၢ်ဘါတၢ်ကတိၤမး အဃိန့ၣ် ကီၤလၤဝါလၢ state အဃိန့ၣ် တခါန့ၣ် ရှုံးတကဲး အဃိန့ၣ် ဘၣ်မနုၤလၢပဘၣ်တဲဝဲဒၣ်လၢ တၢ်ကတိၤ state န့ၣ် ကဲဝဲထံကီၢ်လၢန့ၣ် အဝဲန့ၣ် ခီဖျိလၢအဝဲပၢလီၤဒီး recognition တၢ်လၢတၢ်ကတိၤ recognition ဝဲန့ၣ် အိၣ်ဒၣ်လၢ international တၢ်ကတိၤ ဒီးနမ့ၢ်ကွၢ်လၢ UN တၢ်ကတိၤန့ၣ် အိၣ်လီၤဖဲန့ၣ် အဃိန့ၣ် နမ့ၢ်သူလၢ state န့ၣ် နတလိၣ်ဘၣ် မ့မ့ၢ်လၢကီၢ်စဲၣ်အသိးလၢပယီၤမၤဂၤ နတလိၣ်ဘၣ်ဝဲဒၣ် recognition ဘၣ်တၢ်ဒ်န့ၣ် တလိၣ်ဘၣ် recognition အဃိန့ၣ် တလိၣ်ဘၣ် recognition အဃိန့ၣ် တၢ်ကတိၤလၢပှၤသူဝဲဖဲန့ၣ် ကဲဝဲ international တၢ်ကတိၤ ထံဂၤကီၢ်တၢ်ကတိၤ အဃိန့ၣ် နမ့ၢ်က့ၤကွၢ်လၢ UN တၢ်ကတိၤန့ၣ် အိၣ်လီၤဖဲန့ၣ် recognition သုထံၣ် new state န့ၣ်ဖဲန့ၣ် အဝဲန့ၣ် သူဝဲဆူ state ဝဲထံကီၢ်အံၤလီၤန့ၣ် အဃိန့ၣ် new state လၢဝဲဒၣ် UN သူဝဲဖဲခီန့ၣ် state ဝဲထံကီၢ်န့ၣ် US ထံကီၢ်ဝဲန့ၣ် recognition ဒ် အဃိန့ၣ် စီၤဘးယုၢ်တၢ်ကတိၤန့ၣ် တၢ်ကတိၤဝဲန့ၣ် ဟဲဝဲဒၣ်လၢ အဟဲဝဲဒၣ်လၢ international တၢ်ကတိၤ တမ့ၢ်ယၤသိးလၢမုၢ်ဆ့ၣ်မုၢ် တမ့ၢ်ယၤသိးလၢကီၢ်စဲၣ်မ့ၢ်ဂ့ၤမ့ၢ်တၢ်ကတိၤတမ့ၢ်အဃိန့ၣ်ဒီး အဃိန့ၣ် KNU အတၢ်ဂ့ၢ်ကီန့ၣ် တဂၤလၢယတၢ်ထံၣ်လီၤမးနီၤ အမ့ၢ်ကမၣ်ဒီးဝံသးစူၤ အမ့ၢ်ဂ့ၤအီၤဒီးဟံးန့ၢ်သ့ ဟံးန့ၢ်မးသ့ ကွၢ်လၢ အဝဲသုပှၤကနၣ်တၢ်ဖိလီၤမး ကဘၣ်ဆီတလဲဝဲတၢ်တီၢ်လွံၢ်ထံၣ်န့ၣ် ကဘၣ်ဆီတလဲတလဲကၠီပျီလီၤ. အမ့ၢ်တဆီတလဲဝဲဘၣ်ဒီး သုမ့ၢ်ဟဲတီၣ်ထီၣ်ယၤဒီး သုကဆိၣ်ယၤလီၤ. မ့ၢ်လဲၣ် သုမ့ၢ်တီၣ်ထီၣ်ယၤ ယမၤတၢ် ယကဘၣ်မၤပိာ်ထွဲတၢ်ဒ်အံၤလဲၣ်. ယကဘၣ်မၤဝဲကလုာ်ဂ့ၢ်ဝီကလုာ်ခဲလၢာ်မး ယကဘၣ်မၤဝဲ federal democracy န့ၣ်မ့ၢ်ဧါ. အဝဲန့ၣ် ယကဘၣ်ဟးလူၤတဲဒီး ကညီကစံၣ်ညီၣ်ခွဲးယာ်ပၢ ယကဘၣ်ဟးလူၤတဲတၢ်ဒ်အံၤလီၤ. တၢ်ကတိၤတဒူၣ်အံၤန့ၣ် အသံးကးမိၢ်လံၤမိၢ်ပှၢ်တအိၣ်ဘၣ် ကလီၤဒၣ် not a solid words တၢ်ကတိၤလၢတအိၣ်လၢအသံးကးဒ်သိးလၢဒ်သိးလ့တအိၣ်ဘၣ်. အိၣ်ဒၣ်တၢ်ကတိၤလၢ ideology တၢ်ကတိၤလၢပှၤသူဝဲဒၣ် ပှၤမၤထံရူၢ်ကီၢ်သဲးဒ်ဝဲန့ၣ်သူကဒါလီၤ. အဒိနမ့ၢ်သူတၢ်ကတိၤလၢ ယသးယတဲမုၢ်ကီၢ်န့ၣ်မ့ၢ်နီၣ်ဂံၢ်တၢ ကီၢ်သူလ့ၤ ထံကီၢ်တၢ်သဘျ့ ကဘၣ်မၤလၢပှဲၤ ဝဲန့ၣ် အဝဲန့ၣ်ထံကီၢ် ကီၢ်သူလ့ၤထံကီၢ်တၢ်သဘျ့ အဝဲန့ၣ် ကီၢ်သူလ့ၤထံကီၢ်တၢ်သဘျ့ ခံထံၣ်တထံၣ် ကီၢ်သူလ့ၤပဒိၣ်အိၣ်ဒီးကံၢ်စီ ကမျၢၢ်ကိးဂၤဒဲး ကမျၢၢ်တူၢ်လီၤကသ့ဂီၢ်ကဘၣ်မၤလၢပှဲၤဝဲန့ၣ် ကီၢ်သူလ့ၤထံကီၢ်ပဒိၣ် ဝဲန့ၣ် ကီၢ်သူလ့ၤထံကီၢ်တၢ်သဘျ့ နကဘၣ်ဆီတလဲန့ၣ် သၢထံၣ်န့ၣ် ကီၢ်သူလ့ၤထံကီၢ် ဟီၣ်ခိၣ်ချၢဒီဘ့ၣ်တၢ်ကဘၣ်ပာ်ပနီၣ် နကဘၣ်ဆီတလဲယဲန့ၣ်မးလီၤ အဝဲန့ၣ် အဝဲန့ၣ်လဲၤဝဲဒၣ် recognition အဝဲန့ၣ်အဖီမံလိာ်သးဝဲဒၣ်ဒီး စီၤဘးယုၢ်တၢ်ကတိၤလွံၢ်ထံၣ်န့ၣ် အဝဲန့ၣ် စီၤဘးယုၢ်တၢ်ကတိၤလွံၢ်ထံၣ်န့ၣ် အဝဲန့ၣ်ဖီမံလိာ်သး မ့မ့ၢ်လၢ အတၢ်ကတိၤတခါခါဒီး တၢ်ကတိၤတခါဒီး အတဖီမံလိာ်သးဒီး စီၤဘးယုၢ်တၢ်ကတိၤလွံၢ်ထံၣ်ဘၣ် အဝဲလွဲဆဲးကျိးဒၣ်အံၤလီၤ အဝဲန့ၣ် အဃိန့ၣ်ဒီး မ့ၢ်ဒၣ်လၢယအဲၣ်ဒိးတဲတခါဒီး KNU န့ၣ် မ့ၢ်အဲၣ်ဒိးအိၣ်ဝဲသ့လီၤ နမ့ၢ်သူၣ်ထီၣ်ကီၢ်သူလ့ၤပဒိၣ်န့ၣ် KNU န့ၣ် ကဘၣ်ကဲထီၣ်ဝဲကြဲးတဘ့ၣ်လၢ ပှၤတဖုဂ့ၤတဖုဂ့ၤလၢ မ့ၢ်ကဲကဲဝဲဒၣ်ကီၢ်သူလ့ၤပဒိၣ်န့ၣ် ကဘၣ်ခီဖျိဝဲ KNU ဒ်သိးသရူးမၤဝဲဒၣ် one party system န့ၣ် KNU န့ၣ် မၤဝဲသ့ဒၣ်ဝဲ မ့ၢ်အဲၣ်ဒိးမၤဝဲ မ့ၢ်ဧါ မၤယါန့ၣ်ခီမီန့ၣ် အဝဲန့ၣ် တမ့ၢ် တမ့ၢ်ဝဲဒၣ် တလၢ one party system, one party system အိၣ်ဒီးအဝဲဒၣ် အ election အိၣ်ဒီးပှၤဃုထၢတၢ် committee အိၣ်ဒ်သိးထံကီၢ်တဘ့ၣ်ခဲလၢာ်လီၤ. One party system န့ၣ် အဃိန့ၣ် အမဲရကၤအိၣ်သူၣ်အသးသီသီန့ၣ် အိၣ်သူၣ်အသးလၢ one party system လီၤ. ကီၢ်အမဲရကၤန့ၣ် နာ်က့ဒီးလၢခံဒီး one party system ဒီးမ့ၢ် တၢ်အိၣ်သးမ့ၢ်တဂ့ၤဘၣ်ဒီး မ့ၢ်ဘၣ်ဒုးအိၣ်ထီၣ်က့ၤ party လၢနဘၣ်ဘၣ် တၢ်နဘၣ်လဲၤအီၤတဆီတဆီယါန့ၣ်မ့ၢ်နီၢ်ကီၢ်န့ၣ်. အဃိန့ၣ် ခဲခဲန့ၣ် ဒ်သိး KNU အိၣ်န့ၣ်အဂ့ၤ KNU န့ၣ် ကဘၣ်ကဲဝဲကြဲးတဘ့ၣ်လၢ ပှၤတချုးလၢကကဲထီၣ်ကီၢ်သူလ့ၤပဒိၣ်ဘၣ်န့ၣ် ကဘၣ်လဲၤခီဖျိဝဲဒၣ် ကြဲးတဘ့ၣ်လၢအမ့ၢ် KNU အဝဲန့ၣ် လၢအပူၤကွံာ်န့ၣ် ဒ်သိးလၢစီၤဘီကၠံသ့ၣ်မၤဝဲန့ၣ် အဘၣ်ဒၣ်ဝဲန့ၣ် ခီမီန့ၣ် မ့ၢ်တၢ်လၢဖးဘၣ်ယါဝဲဘၣ် နနဲခဲခဲလီၤဒုး အအိၣ်က့ၤထဲတၢ်ကရၢကရိလီၤ တၢ်န့ၣ်အီၤဒုးတဲတဘၣ်လၢၤဘၣ် မ့ၢ်ခီမီန့ၣ် လဲၤကမၣ်က့ၤသးယါလီၤဒုးတဲတဘၣ်ဒီး အဂၤတမံၤအီၤဒုးန့ၣ် တၢ်တခါလၢပဘၣ်သ့ၣ်ညါလၢ အမ့ၢ်တဆီတလဲက့ၤအတၢ်ပညိၣ်ဘၣ် အမ့ၢ်ဆီတလဲက့ၤအတၢ်ပညိၣ်သ့ၣ်တဖၣ်အံၤဘၣ် KNU န့ၣ် KNU န့ၣ် မ့ၢ်တဆီတလဲတၢ်ပညိၣ်သ့ၣ်တဖၣ်ဘၣ်န့ၣ် တၢ်ဆီတလဲတအိၣ်နီတမံၤဘၣ်. ဒီးပယီၤသုးမ့ၢ်ဟံးဒီးတၢ်စိတၢ်ကမီၤလၢခံတဝီဒီး ဒီးအဝဲကဘၣ်မၤဒ်သိးလီၢ်လီၢ်ဖဲအံၤလီၤ. ပှၤလၢအထီၣ်လၢခံတဒူၣ်န့ၣ် ကဘၣ်မၤဒ်သိးလီၢ်လီၢ်အံၤလီၤ. တၢ်လၢတၢ်ကရၢကရိန့ၣ် အပၢတၢ်လၢအတၢ်ကရၢကရိတၢ်အိၣ်ဆၢထၢၣ်မး, အတၢ်ကရၢဆၢထၢၣ်အဃိန့ၣ် နကဲနၤကရၢခိၣ်နၤအံၤန့ၣ် နမၤမနုၤမးတသ့ဘၣ်. အဝဲန့ၣ် အလဲၤသးယါန့ၣ်မး, နကဲနၤကရၢခိၣ်နၤလဲၤဒီးတဘျီဃီဒီး လၢနတၢ်ပညိၣ်ဖီခိၣ်ဒီးအိၣ်ဖဲအံၤ, အဂၤတမံၤအီၤနဘၣ်ကွၢ်ဆၢၣ်မဲာ်ဖျါန့ၣ် နဒုၣ်နဒါ, နဒုၣ်နဒါတဒုးနၤကျဲတဘိဖးတဘိန့ၣ်အဃိန့ၣ် တၢ်ဆၢကတီၢ်လၢနဂီၢ်တအိၣ်ဘၣ်တၢ်ဒ်န့ၣ်, ခီမီန့ၣ် အဂၤတၢ်အိၣ်သးန့ၣ်ကျဲယါအဃိန့ၣ်ဒီး တၢ်လၢယအဲၣ်ဒိးတဲတနံၤညါန့ၣ် KNU မ့ၢ်တဆီတလဲတၢ်ပညိၣ်ဘၣ် မ့ၢ်တမၤန့ၣ်န့ၣ် ပှၤမ့ၢ်ထီၣ်လၢဖုကွဲးထူဝ့အလီၢ်တဂၤနာ်က့န့ၣ် အကဘၣ်မၤဒ်သိးဖုကွဲးထူဝ့လီၤ. ကျဲလၢအဂၤတအိၣ်ဘၣ်. အမ့ၢ်တလဲၤလၢဖုမၤဝဲလၢ အောင်ဆန်းစုကြည် အိၣ်ဘၣ်ဒီး ကဘၣ်လဲၤမ့ၢ်အီၤလဲၤအိၣ်လီၤ. တၢ်အိၣ်ဝဲန့ၣ်လီၤ. တၢ်လီၤဆီတအိၣ်ဘၣ်. ဒီး တဲလဲၣ် ခီဖျိလၢအတၢ်ပညိၣ်န့ၣ်အိၣ်ကန့ၣ်အဃိန့ၣ်ဒီး အတၢ်န့ၣ်အိၣ်ကန့ၣ်လီၤ. အကဘၣ်မၤကန့ၣ်လီၤ. အဝဲန့ၣ် policy ဒ်အတၢ်မၤကျဲဒ်ကအိၣ်လီၤမး mission န့ၣ်ကွဲးလီၤ mission အိၣ်နာ်က့သ့ၣ်အ mission သ့ၣ်တဖၣ်န့ၣ် တၢ်လၢတၢ်ကရၢကရိယါအဂီၢ်န့ၣ်န့ၣ် န mission ဝဲန့ၣ် န mission ဝဲန့ၣ် နဆီတလဲအီၤကသ့ ခီလၢဖီလာ် mission အိၣ်မ့ၢ် အဝဲဒၣ်ဖီလာ်လၢ mission လၢ တၢ်မၤကျဲန့ၣ် နပာ်လီၤသ့ဘၣ်ဆၣ်သနာ်က့န့ၣ် နလဲၤခီပတာ်ဝဲဒၣ်တၢ်ပညိၣ်န့ၣ်တသ့ဘၣ်. နမ့ၢ် တၢ်ပညိၣ်ဝဲန့ၣ်တသ့ဘၣ်. မ့ၢ်လၢတၢ်ကရၢကရိန့ၣ်မ့ၢ် အဒိပှၤကညီန့ၣ် အမ့ၢ်ကဲသိးတဲမ့ၢ်ကီၢ်မ့ၢ်လဲၤယါဒီးထံသဘျ့ကီၢ်သဘျ့န့ၣ် အဒိနမ့ၢ်ဘူၣ်ဘၣ်ဒီးထံသဘျ့ကီၢ်သဘျ့ဝံၤလီၤန့ၣ်န့ၣ် နမ့ၢ်ဘူၣ်ဘၣ်ဒီးထံသဘျ့ကီၢ်သဘျ့ဝံၤလီၤန့ၣ် နတၢ်န့ၣ်အိၣ်က့ၤတထံၣ်တၢ် နတကွဲးတၢ်က့ၤတထံၣ်က့ၤထံၣ်လီၤမ့ၢ်ဧါ. ခီမီန့ၣ် ထံဂၤကီၢ်ဂၤကပာ်ပနီၣ်တၢ်ဂီၢ်ဝဲန့ၣ် ကဘၣ်ဂုာ်ကျဲးစၢးက့ၤတၢ် နီၣ်ဂံၢ်သၢဝဲန့ၣ် ခီမီဒ်သိးထံဂၤကီၢ်ဂၤကပာ်နီၣ်ကီၢ်သူလ့ၤဒ်မ့ၢ်ထံကီၢ်တဘ့ၣ်လၢအပှဲၤတုာ်ဝဲန့ၣ် နကဘၣ်ဂုာ်ကျဲးစၢးဝဲ recognize တတိၢ်န့ၣ် နဘၣ်ဂုာ်ကျဲးစၢး ဒီးတၢ်သူၣ်ထီၣ်ကီၢ်သူလ့ၤပဒိၣ်လၢကံၢ်စီန့ၣ် နကဘၣ်စဲးမၤ မ့ၢ်ဧါ. အဝဲန့ၣ် မ့မ့ၢ်ဒ်သိးလၢ တၢ် ခီမီန့ၣ် ကီၢ်သူလ့ၤထံသဘျ့ကီၢ်သဘျ့အီၤဒ်န့ၣ် အဝဲန့ၣ် နတလိၣ်မၤလၢၤဘၣ် မ့ၢ်ဝဲလဲၣ် နမ့ၢ်ဘူၣ်ဘၣ်တၢ်သဘျ့လီၤ တၢ်တခါန့ၣ် အဝံၤလံမး ခီမီန့ၣ် နဘၣ်ဂဲၤလိာ်က့ၤလၢ နကဘၣ်ဂဲၤလိာ်က့ၤဝဲဒၣ်လၢ တၢ်ကပာ်ပနီၣ်အီၤ ဒီးနကဘၣ်ဂဲၤလိာ်ဝဲလၢ ခီမီကီၢ်သူလ့ၤပဒိၣ်န့ၣ် ကဘၣ်မ့ၢ်တၢ်ကဘၣ်သူၣ်ထီၣ်လၢ ထံဂၤကီၢ်တုၤလီၤ ပဒိၣ်န့ၣ် ကဘၣ်လဲၤဝဲတဆီတဒံးအီၤ ထံကီၢ်တဘ့ၣ်တၢ်ပၢတၢ်ပြးမး အဝဲန့ၣ် ထဲန့ၣ်မးန့ၣ် ဆီတလဲကန့ၢ် ဒီးပှၤလၢမ့ၢ်ကဲ ပှၤလၢမ့ၢ်လၢခံတဒူၣ်ဒီး အဒိ နတၢ်မ့ၢ်အိၣ်ယၤလီၤန့ၣ် ခီမီန့ၣ် အမူဒါန့ၣ် အိၣ်ဂ့ၤမနုၤလဲၣ် အမူဒါဝဲဒၣ်လၢကဘၣ်ဂုာ်ကျဲးစၢးဝဲဒ်သိးလၢ ပှၤကပာ်ပနီၣ်ဝဲကီၢ်သူလ့ၤ ဟီၣ်ခိၣ်ဒီဘ့ၣ်ကပာ်ပနီၣ်ဝဲကီၢ်သူလ့ၤ မ့ၢ်လီၤဒုးန့ၣ် ပီၣ်ခိၣ် အဒိပှၤမ့ၢ်ထီၣ်ဝဲတဂၤတဂၤန့ၣ် အဝဲတကဲလၢကီၢ်ကရၢခိၣ်လၢၤဘၣ် ကဲထီၣ်ဝဲလၢကီၢ်ခိၣ်လံ ဒီးပှၤလၢကဲကီၢ်ခိၣ်န့ၣ် အိၣ်ဒီး policy လၢတၢ်မၤကျဲသ့ၣ်တဖၣ် ဒ်သိးတၢ်ကပာ်ပနီၣ်ကီၢ်သူလ့ၤအဂီၢ်န့ၣ် အကဘၣ်မၤဝဲဒ်လဲၣ် အဝဲန့ၣ် အကဘၣ်ပာ်လီၤ policy သ့ၣ်တဖၣ် အဝဲမၤလွံၢ်နံၣ်ဂ့ၤ ယဲၢ်နံၣ်ဂ့ၤ ဃုနံၣ် နွံနံၣ်ဂ့ၤ မၤဝဲဝံၤ မ့ၢ်တကဲထီၣ်ဒီးပှၤလၢကီၢ်ခိၣ်လၢ ဟဲထီၣ်လၢခံတဂၤဒီး ကဘၣ်စဲးမၤကဒီးဝဲ ခီမီတၢ်တီၢ်န့ၣ် ရှဲရှဲလၢ ဟီၣ်ခိၣ်ဒီဘ့ၣ်ကဘၣ်ပာ်ပနီၣ်ကီၢ်သူလ့ၤလီၤ အဝဲန့ၣ် အဝဲန့ၣ် အတၢ်တီၢ်န့ၣ် အိၣ်ဒီးတၢ်ဝဲန့ၣ်တက့ၢ်လီၤ တၢ်ခဲလၢာ်န့ၣ်ဝံၤလီၤ အဝဲန့ၣ် ဘၣ်ဃးလၢပယီၤထံရူၢ်ကီၢ်သဲးဒီး တဘၣ်ဃးလၢၤပှၤကညီလၢၤဘၣ် ပယီၤထံရူၢ်ကီၢ်သဲးဒီး ပယီၤမၤဝဲ ပယီၤမ့ၢ်အ့ၣ်လိာ်သး ပယီၤကဒဲဒဲအ့ၣ်လိာ်သးန့ၣ် ပှၤကညီဖိကဘၣ်ဝဲဒၣ်လၢ neutral ကဘၣ်ဝဲဒ်သိး diplomat လီၤမး ခီမီန့ၣ် ကဘၣ်ဝဲ diplomat ကဘၣ်အိၣ်မူဒ်သိးထံကီၢ်တဘ့ၣ်လီၤ အဒိပယီၤမ့ၢ်အ့ၣ်လိာ်သးဒီး ပယီၤမ့ၢ်ဟဲလၢပှၤကညီတၢ်လီၢ်လၢကီၢ်သူလ့ၤပူၤဟဲဝဲသ့ ဘၣ်ဆၣ်သနာ်က့န့ၣ် နမၤစၢၤတၢ်စုကဝဲၤတသ့ဘၣ် နဟ့ၣ်အီၤသုးတၢ်သိၣ်လိတသ့ဘၣ် တၢ်သ့ၣ်တဖၣ်တသ့နီတမံၤဘၣ် နဘၣ်ဆၢထၢၣ်ဝဲဒ်သိးထံကီၢ်တဘ့ၣ်လီၤ နကပၢဘၣ်ဝဲတဝီတဖျၢၣ်မ့ၢ်ဂ့ၤ နကပၢဘၣ်ဝ့ၢ်တဖျၢၣ်မ့ၢ်ဂ့ၤန့ၣ် နကဘၣ်အိၣ်မူဒ်သိးထံကီၢ်တဘ့ၣ်ပဒိၣ်တဖုလီၤ အဝဲန့ၣ် ထံသဘျ့ကီၢ်သဘျ့န့ၣ် အတၢ်န့ၣ်အလဲၤယါန့ၣ်မးနီၤ အဝဲန့ၣ် နတဘၣ်ဒုးဘျးသးဒီး အဝဲဒၣ်ပှၤကဒဲကဒဲအ့ၣ်လိာ်သးအဝဲန့ၣ် တၢ်အိၣ်သးဒိတမ့ၢ် အဒိအိၣ်လၢအ့ၣ်လိာ်သးဒီး အိၣ်မ့ၢ်တဘၣ်ဟဲအိၣ်လၢနတၢ်လီၢ်သ့ နကဘၣ်ဟဲအိၣ်ဝဲဒ်သိးမုၢ်ဆ့ၣ်မုၢ်ဂီၤ မ့ၢ်တဲလၢကဘၣ်ဟဲအိၣ်ဝဲဒ်သိးပှၤ refugee လီၤ ခီမီန့ၣ် တၢ်အိၣ်သးန့ၣ်ကဘၣ်လဲၤယါ အဒိခဲခဲ အဒိပိၢ်စၢ်အံၤပှၤမ့ၢ်မၤ အဒိတၢ်လီၢ်မ့ၢ်အိၣ်တတီၤတီၤဒီး သုအ့ၣ်လိာ်သး သုဟဲအိၣ်လၢယတၢ်လီၢ်သ့ နသုဘၣ်ဟဲအိၣ်ဒ်သိးဘၣ်ကီဘၣ်ခဲလီၤ သုတၢ်အိၣ်သးမ့ၢ်ဂ့ၤဒီး သုကဘၣ်က့ၤကဒါက့ၤလီၤ အဝဲန့ၣ် တၢ်လၢနမ့ၢ်လဲၤလၢထံလၢကီၢ်လီၤန့ၣ် အိၣ်ဒီး အဆၢလီၤတံၢ်လီၤဆဲးန့ၣ်မၤအီၤသ့မးတၢ်ဒ်န့ၣ် အဝဲန့ၣ်ဘၣ်ဃးလၢထံသဘျ့ကီၢ်သဘျ့န့ၣ် နမၤအီၤသ့ ခီမီန့ၣ် နပၢဘၣ်ဝ့ၢ်တဝ့ၢ်မ့ၢ်ဂ့ၤ နပၢဘၣ်တၢ်လီၢ်တက့ၢ်အီၤကဘီတခါမ့ၢ်န့ၣ် နပၢအီၤ နအိၣ်ဆၢထၢၣ်အီၤဒ်သိးဒီး ထံကီၢ်တဘ့ၣ်ပဒိၣ်တဖုနမၤသ့မးန့ၣ် အဝဲန့ၣ်တၢ်တခါလၢပဘၣ်သ့ၣ်ညါအဃိန့ၣ်ဒီး တဘျီတခီၣ်ဒီးပှၤဆိၣ်ပှၤခိၣ်ပှၤနၢ်ဒီးအိၣ်ဒီးဒူၣ်ဒီထၢမး ပမ့ၢ်ကွၢ်လၢပှၤခိၣ်ပှၤနၢ်လၢ KNU ပှၤတီခိၣ်ရိၣ်မဲ KNU ခဲအံၤဘၣ်န့ၣ် ယတဲ ဒီးခိၣ်နၢ်ဒီးအတၢ်လီၤတိၢ်လီၤကးအိၣ်ဒီးမ့ၢ်ငိၢ်လၢတၢ် တၢ်လၢနမၤတၢ်န့ၣ် အဘျီန့ၣ် ကဘၣ်အိၣ်ဒီးဘၣ်အိၣ်တဘၣ်ဘၣ်အိၣ် မ့ၢ်ဘျီန့ၣ် တၢ်ကွဲးလၢန့ၣ်လၢန့ၣ်အိၣ်က့ၤအဃိန့ၣ် ယထံၣ်လၢ ပှၤတီခိၣ်ရိၣ်မဲန့ၣ် အါတက့ၢ်လၢပှၤမၤ NGO သ့ၣ်တဖၣ်န့ၣ် မၤတၢ်အိၣ်ဖှိၣ်တလီၢ်လီၢ်လီၤ. မ့ၢ်မၤတၢ်အိၣ်ဖှိၣ်န့ၣ် ကွဲမုာ်ဝဲဒၣ် ပှၤတီခိၣ်ရိၣ်မဲ KNU ဘၣ်န့ၣ်ထီဘိလီၤ. မ့ၢ်လဲၣ် KNU ရၢန့ၣ် တနံၤတနံၤ အတၢ်အိၣ်မူန့ၣ် တဘျီခီန့ၣ် နကွၢ်န့ၣ် ကနဲၣ်ဘၣ်ဟးထီၣ်ဝဲဒၣ် NGO တၢ်အိၣ်ဖှိၣ်န့ၣ် အကမၤဂ့ၤဝဲပှၤကညီတၢ်ဂ့ၢ်လၢအဂၤဒီး မၤတချုးလၢၤဘၣ်တၢ်န့ၣ် တၢ်အိၣ်သး တၢ်အိၣ်သးန့ၣ် ကဲထီၣ်က့ၤသးယၤန့ၣ် အဝဲန့ၣ် ကဲတၢ်ဂ့ၢ်ကီဖးဒိၣ် အဃိန့ၣ်ဒီး မ့ၢ်တဲတၢ်ကတိၤလၢလၢာ်န့ၣ်ဒီး တၢ်မ့ၢ်တလဲၤဆီတလဲအီၤလၢလံာ်ပူၤလဲၢ်ပူၤဘၣ်န့ၣ် အိၣ်နမ့ၢ်ဆိၣ်လီၤသးဒီး ကဲထီၣ်တၢ်သူၣ်ဟ့သးဟ့ နမ့ၢ်တဲဆါလိာ်သး အိၣ်ဒီးကဲထီၣ်တၢ်သူၣ်ဟ့သးဟ့လီၤမး တၢ်လီၤဆီတအိၣ်နီတမံၤလၢၤဘၣ်. ဒီးဒုးဒီးဆိၣ်လီၤသးထူလီၤသးသူၣ်ဟ့သးဟ့လီၤဒီးသံတဂၤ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  ယန့ၣ်လီၤမး အဝဲန့ၣ်မ့ၢ်တၢ်တခါလၢတၢ်ယအဲၣ်ဒိးဟ့ၣ်ခီဟ့ၣ်နီၤမး. အဃိန့ၣ် နမ့ၢ်အဲၣ်ဒိးဘှီန့ၣ် နဘၣ်ဘှီလူၢ်တၢ်တဒူၣ်အံၤ နလဲၤဘှီလူၢ် ပှၤဘၣ်မူဘၣ်ဒါရဲၣ်န့ၣ် ပှၤဘၣ်မူဘၣ်ဒါန့ၣ် တၢ်စိတၢ်ကမီၤအိၣ်နာ်က့န့ၣ် တၢ်လၢတၢ်ကရၢကရိန့ၣ် ကိးလီၤကိးလၢ collective power တၢ်ဝဲ collective power တမ့ၢ် individual power တၢ်လၢ collective power န့ၣ် ပှၤအါဂၤန့ၣ် ဟဲပာ်ဖှိၣ်လိာ်သးဒုးအိၣ်ထီၣ်တၢ်စိတၢ်ကမီၤတခါတၢ်ကရၢကရိ မ့မ့ၢ်သးလၢပဒိၣ်အီၤန့ၣ်တမျိုးနၤ ပဒိၣ်အီၤဒ်န့ၣ် အဝဲပာ်လီၤဝဲဒၣ် ကီၢ်ခိၣ်တဂၤန့ၣ် အိၣ်ဒီးတၢ်စိတၢ်ကမီၤလီၤဆီလၢကဘၣ်မၤတၢ်တၢခံသၢအိၣ်ဝဲန့ၣ် ပဒိၣ်အီၤဒ်န့ၣ် ကိးဝဲ collective power ဘၣ်နာ်က့ အိၣ်ဒီး individual power အိၣ်ဝဲန့ၣ် အဝဲလၢတၢ်သိၣ်တၢ်သီအကရၢၢ်ပူၤမးနီၤ မ့ၢ်လၢတၢ်ကရၢကရိအီၤဒုး တၢ်န့ၣ်နီၢ်ကီၢ်န့ၣ်တအိၣ်ဘၣ်. အဝဲအိၣ်ဒၣ်လၢ collective power တခါလီၤ. အဃိန့ၣ် တနံၤညါဒ်န့ၣ် အဲၣ်ဒိးဟ့ၣ်ခီဟ့ၣ်နီၤတဒိၣ်တဆံးယါအံၤမးနီၤ. အဃိန့ၣ်ဒီး မ့ၢ်ကမၣ်ဒီးဝံသးစူၤ မးနီၤ. အဃိန့ၣ် တနံၤညါအံၤန့ၣ် အဲၣ်ဒိးတဲကဒါက့ၤသုလၢတၢ်ဘျုးတၢ်ဖှိၣ်ကိးဂၤဒဲးလီၤ. ပှၤဒိကနၣ်တၢ်ဖိ မၤတဘၣ်ဘၣ်. ပှၤကညီတၢ်အိၣ်မူတၢ်ဘၣ်ကွၢ်ဆၢၣ်မဲာ် အဃိန့ၣ်ဒီး မ့ၢ်ကကတၢၢ်ဒ်လဲၣ်ဒ်လဲၣ်အီၤဒီး ပတဲတဘၣ်လၢၤဘၣ်. မ့ၢ်ပကချုးန့ၢ်ဒံးအလၢတၢ်ကတၢၢ်အီၤဒီး ပချုးအါတချုးအါသ့ၣ်ဘၣ်. နာ်က့တမံၤတမံၤဂ့ၤဒီး အမ့ၢ်တမၤတၢ်ဆီတလဲဝဲဒၣ်တၢ်ကလဲၤယါဒီးယူၤလီၤ. တၢ်ဆီတလဲအိၣ်ဘၣ်ဒီးလီၤတံၢ်လံတဂၤန့ၣ် တဘျီကဒီးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပဒါ ပှၤဒိကနၣ်တၢ်ဖိနီၤ.